FS Karen History YouTube channel. ကဲဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဖါတံၢ်ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါဒုး ပဟဲတိၢ်နီၣ်လီၤကဒီးသးဒီး FS Karen History လီၤလံနၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးကဒီး မိၤဆိဖါပီၤကိး, မိၤဆိဖါပီၤကိးနၤနီၤ. တၢ်တကူးဒုးကဲဒၣ်လွံၢ်ကူးတကူး မ့ၢ်အမၢယၤ တမၢယၤနၤနီၤ. တၢ်မၤပှၤကညီလၢကနၣ်မ့ၢ်မုာ်သ့ၣ်တဖၣ်ဒီး လဲၤစဲးဝဲတစဲးဝဲတမှဲဖိ, လဲၤစဲးမ့ၢ်တသ့ဘၣ်ဒီး တဘၣ်တၢ်နီတမံၤဘၣ်နၤနီၤ. အဃိန့ၣ် တမံၤမံၤတမံၤမံၤဒီး ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်တဲလီၤနၤနီၤ. ဝါနၤနီၤ ဖဲန့ၣ်တဘျီန့ၣ်နီၤ တၢ်တဲဝဲဒၣ်ဖါပီၤကိးတဂၤ ဖါတံၢ်တဘျုးတဂၤ ဖီတံၢ်မီၤတံၢ်တဂၤနီၤ. တဘျီန့ၣ် အဝဲသ့ၣ်သ့ၣ်န့ၣ် မံပၢၢ်တုၤလၢမုၢ်ဝါထီၣ်နၤ ပၢၢ်တုၤဒီးလၢမုၢ်ဝါထီၣ်န့ၣ် တၢ်တဲဝဲဒၣ်ပှၤ ဖီတံၢ်မီၤတံၢ်အစံးဝဲဒၣ်ဖါတံၢ်တဘျုးနၤဧၢ ခဲလၢာ်ဒီပုၢ်, တမံၤမံၤတမံၤမံၤတၢ်အံၤ ဘၣ်ဟးဃုအီၣ်ဃးထီၣ်ဒံးဧါ, မ့ၢ်နကဖျိးလၢဟံၣ်လီၤအဒၣ်, တသ့ၣ်ညါတဲဝဲဒၣ် ကွၢ်လၢဖိဒိၣ်ပီၤကိးန့ၣ်နၤ. ဒီးဖိဒိၣ်ပီၤကိးတဲအီၤဒီး မံၤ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 ဖါတံၢ်တဲဝဲဒၣ် အခါဒီးကွၢ်ဒီးလၢဖါတံၢ်မီၤတံၢ်တဂၤဒီးတၢ်စုအဆါခီၣ်ဆါ, နဟးဃုအီၣ်ဃးတၢ်ဂ့ၢ်တၢ်ဆၢကတီၢ်ဒီးကလဲၤယံာ်ဒီးယံာ်ဒီးကွ့ၢ်ကွ့ၢ်လီၤ. က့ၤဆိကမိၣ်ကလဲၤဟံၣ်ဒီးကကူစါယါဘျါဝဲသးနီၢ်ဆိဒီးကဂ့ၤဝဲစဲးဖိတဝဲ. တဘျီန့ၣ် အဝဲသ့ၣ်သ့ၣ်န့ၣ် တဲလိာ်သးဘၣ်နၢ်ဘၣ်နၢ်လီၤ ဟဲက့ၤဝဲန့ၣ်နၤ, ဟဲက့ၤဒီးဟဲက့ၤ, ဟဲက့ၤဒီးဟဲက့ၤနၤ ပှၤပမ့ၢ်တဲလၢဖုၣ်အီၤဒ်န့ၣ် ဟဲက့ၤတုၤမးဖဲကစၢ်ဒူကစၢ်တဝီယဲနၤ. ဟဲက့ၤလီၤတုၤဖဲကစၢ်ဒူကစၢ်တဝီန့ၣ် တၢ်ပှၤဒူဖိတဝီဖိထံၣ်ဒီးအဝဲသ့ၣ်သ့ၣ်န့ၣ်ဒီး နီၢ်သူၣ်ခုသးခုယဲလီၤ. ပှၤတဘျီန့ၣ် မ့မ့ၢ်ဘၣ်ဃးလၢဖါတံၢ်မီၤတံၢ်န့ၣ် တဲပၠးတၢ်ဂ့ၢ်တၢ်ကျိၤလၢတၢ်ကဲထီၣ်သးန့ၣ် တတီၤဘၣ်တတီၤ တီၤဘၣ်တီၤလၢဘၣ်ဃးလၢဖါပီၤကိးန့ၣ် မၤစၢၤဒ်အံၤဒ်နုၤနၤ. အီနၤ ပှၤဒူဖိတဝီဖိသ့ၣ်တနီၤနီၤန့ၣ် ပှၤတၢ်တဲဝဲဒၣ်အါတက့ၢ်လၢပာ်ဒိၣ်ပာ်ထီကွံာ်ဝဲဒၣ်ဖါမီၤကိးလီၤနၤ. ကွၢ်လၢညါဘီနာ်က့သ့ၣ်ဂ့ၤ တၢ်လဲၤခီဖျိစှၤနာ်က့သ့ၣ်ဒ်ပှၤဝဲဒ်ပှၤနၤ, တၢ်ကူၣ်ဘၣ်ကူၣ်သ့လၢတၢ်ဟ့ၣ်သးအီၤဒ် ဖးပျဲနၤနၤ. လီၤဆီဒၣ်တၢ်လၢအဖိသၣ်မုၣ်ဖီထိၣ်ကိးဖီတၢ်န့ၣ် ပှၤသ့ၣ်ညါဒၣ်လၢ အတၢ်အဲၣ်တီခွါဖါပီၤကိးန့ၣ် တၢ်တဲဝဲဒၣ်မၤစၢၤအပၢ်န့ၣ် အဝဲဆ့ၣ်နီၤနံၤကမူ ကမူကမူသူၣ်ခုသးခုယဲ အပၢ်န့ၣ်ဟဲက့ၤဘၣ်ဒိဘၣ်ထံးဒ်ဘၣ်ဒိဘၣ်ထံး တၢ်မၤဒ်ဟဲက့ၤလၢသးသမူအိၣ်ညါဒ်ဂ့ၤဒိၣ်န့ၢ်ဟဲက့ၤလၢတၢ်သံတစဲးဖိနၤ. ဝဲနၤ မ့မ့ၢ်ဖါပီၤကိးဒီးက့ၤဝဲလၢကစၢ်ဟံၣ်ကစၢ်ဃီန့ၣ် မ့မ့ၢ်လၢဖါတံၢ်မီၤတံၢ်ဒီးကူစါယါဘျါသးတနံၤဘၣ်တနံၤ တသီဘၣ်တသီနၤ. ပကတဲမးဖါပီၤကိးန့ၣ် တၢ်တဲစးတၢ်မ့ၢ်လဲၤတၢ်ဖဲညီနုၢ်ဖဲပှၢ်ပူၤခံဘျီလဲၤမ့ၢ်တ့ၢ်န့ၣ် တၢ်တဲဝဲဒၣ်ပှၤ တဘျီညါအိၣ်လၢဟံၣ်လၢဃီဒီးတမုာ်ဒိၣ်ဒိၣ်လီၤမးနၤဧၢ. မ့ၢ်ချုးမ့ၢ်ဒါန့ၣ် တၢ်တဲဝဲဒၣ် ပှၤထိးကၠီထီၣ်အကျိတခိၣ်န့ၣ် ကိးမုၢ်နံၤလီၤ. ထိးဝံၤန့ၣ် မုၢ်ဝါထီၣ်န့ၣ် လဲၤထီၣ်ဖဲပှၢ်ပူၤန့ၣ် လဲၤဃုအီၣ်ဃးအီၣ်မ့ၤတၢ်ဖိတၢ်လံၤ တၢ်ဟိတၢ်ဃီထီၣ်မ့ၤညၣ်မနၤညၣ် ပှၤလဲၤဃုအီၣ်ဃးတၢ်ကိးမုၢ်နံၤနၤ တၢ်တဲဝဲဒၣ် တဘျီန့ၣ် တၢ်ဆၢကတီၢ်န့ၣ် လဲၤတရံးသး တနံၤဘၣ်တနံၤ တသီဘၣ်တသီနၤ. ပှၤဟဲက့ၤအီၣ်ဒီးတၢ်တဲဝဲဒၣ်တ့ၤတၢ်ဒၣ်ဖဲန့ၣ်တလါနၤဧၢ. တ့ၤတၢ်တလါန့ၣ် တၢ်တဲဝဲဒၣ်လၢ မုၢ်နၤခီတနၤနၤ ကဘၣ်ဝဲဖဲ မုၢ်နၤခီ 7 နၣ်ရံၣ်ဘျဲၣ်ဘျဲၣ် ဘူးထီၣ်ဖဲ 8 နၣ်ရံၣ်န့ၣ်သု လါကပီၤလီၤဒုးပှၢ်နၤ လါကပီၤလီၤခွံကၠီလီၤနၤ. တၢ်မၤတမ့ၢ်လၢလါပှဲၤထူၣ်ဒီးလါပှဲၤထူၣ်ဘၣ် လါကပီၤဒုးကပီၤလီၤဖးဒိၣ်ညါ. ဒ်သိးနအိၣ်လၢကစၢၢ်ခိၣ်ကျိ နကွၢ်ကၠိဒီးလၢအဝဲသ့ၣ်ဒူပူၤတဝီပူၤန့ၣ် ပှၤဟံၣ်ခိၣ်န့ၣ်ဖျါညါသူ သူသူတဖျၢၣ် တဖျၢၣ်တဖျၢၣ်လၢတၢ်ဘှ့ၣ်တၢ်ဘှီၣ်ပူၤ လၢတၢ်ပှၤဒူဖိတဝီဖိလၢကစၢၢ်ခိၣ်ကျိကျါသ့ၣ်ညါတဲလီၤ. ဘၣ်ဖံးအီၣ်မၤအီၣ်တၢ် ဘၣ်မၤအီၣ်ဃုာ်မၤအီၣ်သံး အဃိန့ၣ် အဝဲသ့ၣ်သ့ၣ်န့ၣ် အါတက့ၢ်လၢမံဆိလီၤနၤ. အဃိန့ၣ် တၢ်ဘှ့ၣ်တၢ်ဘှီၣ်နကွၢ်လီၤန့ၣ် ဟံၣ်ဒံးပှၢ်ကၠီကၠိသးတဖျၢၣ်ယံၤ မ့ၢ်ခံဖျၢၣ်ယံၤ တဝီတဖျၢၣ်န့ၣ် တၢ်တဲဟံၣ်ဒံးအဖျၢၣ် 20 ဒီးတအိၣ်တဝီဘၣ်နၤ. အဃိန့ၣ်ဒီးတၢ်တဲဝဲဒၣ် ဒိသဝီဒ်သိးလၢညါမိၢ်ပၢ်ဖံဖုခံးလၢညါန့ၣ်ဒ်သိးန့ၣ် ပှၤကညီတစှၤ တၢ်လီၢ်တၢ်ကျဲန့ၣ်အါ. အဃိန့ၣ်ဒ်န့ၣ် နကွၢ်တၢ်လီၢ်တၢ်ကျဲမ့ၢ်ဂ့ၤဖဲတၢ်တကွဲးန့ၣ်ဒီး နကစၢ်လဲၤဖျးအီၣ် နကစၢ်လဲၤဖဲးအီၣ် နမ့ၢ်ဘၣ်သးမၤတၢ်လီၢ်တၢ်ကျဲ နကစၢ်ဖဲးနကစၢ်မၤအီၣ်သ့လီၤမး. မ့ၢ်ဒ်သိးခါခါဒီး နဟးမၤကြီနါကိၤထီၣ်သ့ နလဲၤမၤပှၤတၢ်လီၢ်တတီၤတကဲပှၤတၢ် နကလဲၤဖဲးတတီၤတကဲပှၤတၢ်လီၤ တဒ်သိးလၢညါဘၣ် တၢ်တဲဝဲ. အဃိန့ၣ် ပှၤဟံၣ်တဖျၢၣ်ဖျၢၣ်ဒီးကၠီကၠိဖးယံာ်ယံာ်နၤ. ဘၣ်ဆၣ်သနာ်က့န့ၣ် လီၤဆီဒၣ်တၢ်လၢ တဝီသးပှၢ်ပုၢ်ဒ့ခွါအိၣ်တဂၤ အထီၣ်ပှၢ်ပှၢ်သီလီၤပှၤဝဲန့ၣ် အထီၣ်ပှၢ်သီန့ၣ် တၢ်တဲဝဲဒၣ်ဟံၣ်န့ၣ်အိၣ်လၢ တၢ်ကတီၢ်ထံးလၢဘူးလၢဝၣ်ခိၣ်ဖးဒိၣ်တခိၣ်အကပၤနၤဧၢ, အတၢ်ဘုၣ်ဒီးကျီၢ်ဘုၣ်ဒီးပနၢ်အိၣ်ယဲနၤ. အဃိန့ၣ် တၢ်တနံၤန့ၣ် ဘၣ်လၢအဝဲသ့ၣ်ဒီမုၢ်ဂၤခံဂၤန့ၣ် တၢ်တဲဝဲဒၣ်မၤတၢ်လီၤဘူးလီၤတီၤဒီး ဟဲက့ၤအီၣ်မ့ၤအီထံဝံၤန့ၣ် မံလၢမုၢ်ဘၣ်လီၤခီလံနၤ. မံကဘၣ်ဖဲ 8 နၣ်ရံၣ်ဘျဲၣ်ဘူးထီၣ်လၢ 9 နၣ်ရံၣ်နၤဧၢ. ဝါ, တကၠိဖိန့ၣ် အဝဲအဝၤတဂၤန့ၣ် နီၣ်သးလံနၤ. ကျီၢ်ကနိးန့ၣ် သီၣ်ညါကျိတိ, ကျိတိ, ကျိတိန့ၣ် တမီၢ်တၢ်သီၣ်ညါထူ, ထူ, ထူနၤ. ဖါပျၢၢ်ဂဲၤထီၣ်ဆ့ၣ်နီၤကနၣ်တၢ်ဃဲ, ဃဲ, ဃဲ, ဒီးကျီၢ်တဒုခံဒုဒီးကနိးသီၣ်မးကျိတိ, ကျိတိကျိတိလဲၤလိာ်ဒီး မ့ၢ်အဘျၢဒီး ဒ်မနုၤဒုး ဟ့ၣ်ထူၣ်လဲၤသီၣ်မၤထူၣ် ထူၣ်ဟ့ၣ်ထူၣ်တရူးမၤသးယဲနၤဧၢ တၢ်န့ၣ်တၢ်တဲဝဲဒၣ် ကၢဝဲကျီၢ်ပနၢ်အိၣ်ခံဒုသၢဒုန့ၣ် ကျီၢ်ကၢဝဲဟံၣ်ဖးလၢ်ယဲလဲၣ်. ပှၢ်နီၤ ကၠံနီၤကနၣ်တၢ်ဃဲ ဃဲ ဃဲ ဘၣ်ဒီးကျီၢ်ဒုးကဘၣ်တိၢ်လီၤတၢ်တမံၤမံၤအသၢနၤ ဘၣ်ဒီးတၢ်ပျံၤတၢ်သၢနၤ. ဝါ တဘျီနၤမၤနီၣ်သးကလီၤဖီလီၤ ပှၤဖုပှၢ် နကလဲၤဖျီ တမ့ၢ်မးယကလဲၤလီၤကွၢ်တၢ်ဆီၣ်ပၠးတၢ်လၢဟံၣ်ဖးလၢ်တပဲာ်ဖိနၤ ဒီးကျီၢ်စဲးကနိးသီၣ်ကျိတိကျိနိတမံတဂ့ၤဘၣ်ဟါ မ့ၢ်အတိၢ်လီၤဂံၢ်သ့ၣ်တၢ်ဘီတၢ်ဖိတၢ်လံၤတကၠိၣ်ကၠိၣ်ဟါ. တဘျီန့ၣ် အဝၤန့ၣ် ကၠီထီၣ်ဝဲကျိတခိၣ်နၤ ကၠီထီၣ်ဝဲကျိပဲပျိတခိၣ်န့ၣ် ဝံၤလၢအမါတဲ ဟ့ၣ် တဲဝဲ သးကကၠီန့ၢ်နၤ အိၣ်ဆီဒီဒ်တဲဝဲ. ပှၢ် တဘျီန့ၣ် အမါကၠီထီၣ်ဝဲအိၣ်ဆီဒၢလီၤန့ၣ် အဝဲသ့ၣ်ဒီမါဝၤခဲန့ၣ် ကံၣ်လီၤန့ၣ် ကံၣ်လီၤ ကံၣ်လီၤ ကံၣ်လီၤတုၤဖဲကီၢ်လီၤဒ့လီၤန့ၣ် တဲဝဲကလံၤဟဲအူထီၣ်ဟူ ဝ့ၢ် အဝၤတဲအ့ၣ် တၢ်နၢပှၢ်တခါမၢနၤဒၣ် တဘျီဒီးအမါတဲအီၤ မတၤဒုနၢပှၢ်လီၤ မတၤဒုကၠိလီၤ တဲလီၤတ့ၢ်တဘၣ်ဘၣ်နၤတဲဝဲဒၣ် ကဲလဲၤကွၢ်ကၠိယၤန့ၣ်ဒ်. တဘျီန့ၣ် အဝဲသ့ၣ်န့ၣ် လဲၤလီၤဝဲဖံဖးလၢ် လၢဘူးဒီး ဘူးဒီးဘူးဒီးပှၤ အကျီၢ်သ့ၣ်တဖၣ်န့ၣ် တဲဝဲအိၣ်ဒီးလၢဝဲတကပၤန့ၣ်နၤ လၢအစ့ၣ်တကပၤန့ၣ် အကျီၢ်န့ၣ်ကွၢ်တၢ်လၢအထွဲတကပၤနၤ တဘျီန့ၣ် တၢ်တဲဝဲဘီသိၣ်ကလုၢ်န့ၣ်ကညီထီၣ်လံနၤ ဝ့ၢ် ဘီသိၣ်ကလုၢ်ကညီန့ၣ် တၢ်တဲဝဲအဝၤတၢ်န့ၣ် ကွၢ်ဒ်ဖုးမၤစၢၤ ဘီသိၣ်မၢတဲဝဲဒၣ်. ပှၢ်တဘျီန့ၣ် အဝၤနာ်ကသ့ၣ် အမါနာ်ကသ့ၣ် ကွၢ်ကၠိဝဲထံၣ်ဝဲဘီသိၣ်ဖးဒိၣ်တဒုန့ၣ် ထံၣ်ဝဲဘီသိၣ်ဖးဒိၣ်တဒုန့ၣ် ပှ့ၤတၢ်ကညီထီၣ်တၢ်လၢကလုၢ်ဖးဒိၣ်န့ၣ် တၢ်ကဟဲညိတဖှဲဝဲနၤ ပှၢ်ဝၤန့ၣ် တၢ်တဲဝဲလၢတၢ်ပျံၤတၢ်ဖုးပူၤန့ၣ် ပှၤညိၣ်ထီၣ်ကျိဒီးခးယလီၤနၤ ဝၤခးဒုးကျိပအိၣ်ထီၣ်နၤ တၢ်တဲဝဲ မ့ၢ်အဘၣ်တဘၣ်ဒ်ယၤဘၣ်ဘၣ် ကပျးက့ၤယၤလၢတၢ်ပျံၤတၢ်ဖုးဒ် ပှ့ၤဘီသိၣ်ညိတဖှဲပူၤအီၤဒ် အဝၤန့ၣ်လီၤထီခိၣ်ပြူၤနၤ ဝ့ၢ် တၢ်မုၢ်ပိာ်မုၣ်န့ၣ် နကွၢ်ဝဲဒၣ်ဝၤလီၤထီခိၣ်ပြူၤန့ၣ် ဘီသိၣ်တဒုန့ၣ် အ့ၣ်လီၤဖဲကိးတနံၤသၣ်န့ၣ် ငွါ ငွါ ငွါနၤ ဝ့ၢ်တၢ်အ့ၣ်စံာ်ဆိတၢ်အီၣ်ဒ် ဝ့ၢ်သွံၣ်ဖီ သွံၣ်ခးဖီဒီးမနၤခးဖီနၤ ပှၢ်မ့မ့ၢ်အဝၤန့ၣ် ကွၢ်ဘၣ်ဒီးအဝၤဒ် မ့မ့ၢ်အမါန့ၣ် ကွၢ်ဒၣ်အဝၤဒ်တပူၤလၢၤဘၣ်နၤ တမံၤတမံၤဘၣ်စံၣ်လီၤနၤဧၢ အံၤဒ်က့ၤထီၣ်စံၣ်လံ ဘူးဒ်က့ၤထီၣ်စံၣ်ဘျီ ကဘၣ်လဲၤစံၣ်လီၤလၢသဝီပူၤလၢန့ၣ်တကပၤလီၤနၤ ဝဲတဘျီန့ၣ် အဝဲစံၣ်လံ တလဲၤဒီးနံၣ်ဘၣ်ဘၣ်န့ၣ် စံၣ်ဒီးစံၣ် စံၣ်ဒီးစံၣ်န့ၣ် တၢ်တဲစံၣ်ဒၣ်အခါ 10 မးဒိၣ်မး ကၠိဖိန့ၣ် ပှၤပာ်အၢထီၣ်လၢမဲာ်ညါတဂၤနၤ ဝ့ၢ်ပှၤပာ်အၢထီၣ်ပာ်အၢထီၣ်လၢဖံသးပှၢ်တဂၤနၤ ဝ့ၢ်ဖံသးပှၢ်န့ၣ် ခိၣ်သးဃံဖုရူမတၤဖုရူ စုဒုဘ့ၣ်သွ့ကုသွ့နၤ စုန့ၣ်ဃ့ထးဒ့နၤ တၢ်ပိာ်မုၣ်န့ၣ် ဟဲက့ၤစံၣ်လၢမုၢ်နၤတၢ်ခံဒီး ဟဲက့ၤစံၣ်တပှၢ်တၢၢ်ဝဲစီၤဘြ့းတန့ၢ်ဒီး ပှၢ် ဖံသးပှၢ်န့ၣ် ဘၣ်အၢညါဖဲ ဟၢဖၢန့ၣ် ပြီ ကိးပသူဒီးကိးပသူတီၢ်တတိၢ်လီၤဝဲနၤ အိၣ်ဆီဒၢန့ၣ်လီၤ တဲဖဲဟီၣ်ခိၣ်လိၤန့ၣ် ပှၢ် ကၠိဖိန့ၣ် တၢ်တဲဝဲဒၣ် ပှၢ် အိၣ်လၢဆၢထၢၣ်လီၤနၤ တၢ်ပိာ်မုၣ်တဂၤန့ၣ် ဘျီန့ၣ် ဖံသးပှၢ်န့ၣ် ထုးထီၣ်ဝဲအသူၣ်အပှဲၤန့ၣ်ဝဲန့ၣ် ပှၤပှ့ၤသံသီဒီယဲၢ်ဒ်န့ၣ် ပှၤ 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 ကဲတၢ်အီၣ်လၢဝ့ၢ်ဝ့ၢ်ဘဲဘဲလၢဆၢဆၢလီၤမး တအီၣ်ဘၣ်တၢ်ယဲၢ်ဘၣ်ဒ်ဖးယံာ်လံ ပှၢ်ဝဲတဲဘၣ်ဝဲနံၤခီန့ၣ် တဘျီဝဲထုးထီၣ်ပှၤပှ့ၤန့ၣ် အဝဲအီၣ်ဝဲဒၣ် အီၣ်ဖးဖိယၤယဲၢ်န့ၣ် ပှၢ်တလီၤဆီဒီးပှၤတဝဲအီၣ်ခီနီယဲၢ်ဘၣ် တကၠိဖိန့ၣ် တၢ်ပိာ်မုၣ်န့ၣ်ရ့လီၤညါပြူ တၢ်ပိာ်မုၣ်န့ၣ် တၢ်တဲရ့ဘ့ၣ်ကျဲကပၤန့ၣ် သံတပှၢ်တၢၢ်န့ၣ် မဲာ်ချံကျိၣ်ကဒံ ကိာ်ပူၤအိၣ်ညါအီတိၢ်မး နန ပှၢ် ပကတဲမး ပဝဲတၢ်အီၣ်ဝံၤလီၤန့ၣ် တၢ်ထွဲကွံာ်လၢတပီၤကျါ တၢ်ခဲကျါလၢတၢ်ခဲကျါန့ၣ် ပှၢ် တဘျီန့ၣ် ပမ့ၢ်တဲကဒီးလၢအဖုၣ်ဒီးနၤ ပှၢ်မုၢ်ဝါထီၣ်ကဒီးတဂီၤဒီးလံနၤ မုၢ်ဝါထီၣ်ကဒီးတဂီၤန့ၣ် တၢ်တဲဖါတံၢ်အိၣ်ဒီးတဂၤက့နၤ တၢ်န့ၣ်ကလဲၤလၢဃုာ်လဲၤလၢသ့ၣ်ယၤသၢ ဟဲဘၣ်လၢပှၤတဂၤန့ၣ်ဒဲခီၣ်ထံးနၤ ဟဲတုၤဒၣ်ဖဲပှၤတဂၤဒဲန့ၣ် အကဒဲခီၣ်ထံးလီၤန့ၣ် ကိးအဲၣ်ဖိဒိၣ် အိၣ်ဖိဒိၣ်လဲၤလၢဃုာ်လၢယၤဒ်ဒဲ ကိးဂီၤကိးဂီၤန့ၣ် သုဒီမုၢ်ဝၤခံန့ၣ် သုကထၢၣ်ဂီၤမးဒီး တၢ်တနံၤညါဖျီ တၢ်အိၣ်ဘှ့ၣ်ယုၢ်ဒီးလီၤ နတၢ်ညါဘှ့ၣ်ယုၢ် တၢ်တဆံးစၢၤတၢ်နီတမံၤ မ့ၢ်ဖိဒိၣ်မုၣ်ဒီးဖိဒိၣ်ခွါခံ အဝဲသ့ၣ်ထီၣ်ပှၢ်ကဲသီဒ်တဘျီတခီၣ်လီၤဘူးလီၤတၢ်ယၤသဲနၤ ကလဲၤကွၢ်ယၤထံနၤ တဘျီဝဲလဲၤ လဲၤ လဲၤလဲၤဘူးကတုၤဖဲဟံၣ်ခီၣ်ထံးန့ၣ် သၣ်ဘျါကွၢ်ညါ ဝူ သၣ်ဘျါဖိနၤ အဟ့ မ့ၢ်မတၤဒုး သၣ်ဘျါခါဖိတၢ်ဖဲလဲၣ်နၤ အဝဲဟဲဘူးဒီးဘူးဒီးထံၣ်ဝဲတဝီသးပှၢ်အပုၢ်ဒ့ခွါဒီးန့ၣ် အတၢ်သ့ၣ်ညါဘှဲၣ်ကတဲ သးနၢ်ပှၢ် ဟဲဖၢန့ၣ် တၢ်တဲဝဲဒၣ် သွံၣ်လီၤပှီၤယူၤဖဲဟံၣ်ဖးလၢ်န့ၣ် သၣ်ဘျါဖိနကွၢ်ဒီးဂ့ၤနၤ ဝ့ၢ်တဘျီန့ၣ် အဝဲဖိမၤစၢၤပူၤနၤ ပှၢ်တဘျီန့ၣ် ဖါပျဲၢ်န့ၣ် ဟဲက့ၤစံၣ်လံနၤ ဟဲက့ၤစံၣ်တုၤတုၤ ဟဲက့ၤစံၣ်ဒီးကျဲဃၣ်ဃၢၤတဘိန့ၣ် ကမၤသးလၢဖၠးလါန့ၣ် ဘိစဲးဖိနၤ ဟဲက့ၤစံၣ်ကျဲဃၣ်ဃၢၤတဘိဒီး ဖဲကျဲကပၤန့ၣ် ထံၣ်ဝဲတဝီသးပှၢ် အဝဲဒၣ်ပုၢ်ဒ့ခွါအမါတဂၤန့ၣ်နၤ ဒ့မုၣ်ဒီးန့ၣ် တဝီသးပှၢ်ဒ့မုၣ်န့ၣ် ကွၢ်ဒီး အတၢ်ကိာ်ပူၤအီၤဒီးမဲာ်ချံဘှဲၣ်ကတၢၢ်ပှ့ၤလီၤလၢမနုၤလီၤလၢနၤ ပှၢ်တဘျီက့ၤစံၣ်လီၤတဝီပူၤန့ၣ် က့ၤစံၣ်ဒီးတူၢ်တူၢ်ဖျၢၣ်ဝဲက့ၤစံၣ်လီၤတုၤနၤ ကဲထံၣ်တခီတုၤန့ၣ် လဲၤပျၢ်ဃီလၢတဝီသးပှၢ်ဟံၣ်နၤ, လဲၤကိးဝ့ၢ်တဝီသးပှၢ်, ဝ့ၢ်တဝီသးပှၢ်, ဝ့ၢ်ဒိၣ်ဖု, ဘၣ်လီၤဘၣ်လီၤတၢ်န့ၣ်, လၢဂီၤဂီၤနီၢ်ကၢၤန့ၣ်တၢ်အံၤ ပျၢ်မဲာ်ဝံၤဃါလၢဘၣ်မံၤမံၤဟီဒိၣ်ဖုတၢ်န့ၣ်, ပှၤအံၤဒ်တၢ်ဂ့ၢ်တၢ်ကျိၤကဲထီၣ်သးလံ, ဒ်အံၤဒီး ပှၤတၢ်ဂ့ၢ်တၢ်ကျိၤဖးဒိၣ်လီၤနၤ, ဟ့, ဒီးမတၤဒုးတၢ်ဂ့ၢ်တၢ်ကျိၤဖးဒိၣ်လဲၣ်နၤဒိၣ်ဖု, လီၤ, မတၤဒုးတၢ်ဂ့ၢ်တၢ်ကျိၤကဲတဲပၠးဒ်သိး ပှၤနၤတၢ်တဲအီၤတဝီသးပှၢ်ဧၢ, တချုးလၢသးကတဲပၠးနၤန့ၣ် အံၤဒ်ပာ်နသးမ့ၢ်ဂၢၢ် ပာ်နသးမ့ၢ်ဆူၣ်နီၤ တၢ်တဲအီၤ, ဒီးမတၤဒုးတၢ်ဂ့ၢ်တၢ်ကျိၤန့ၣ် နမ့ၢ်လၢသးပာ်သးမ့ၢ်ဆူၣ်ပာ်သးမ့ၢ်ဂၢၢ်န့ၣ်, ပှၤ ဆိကမိၣ်သးန့ၣ် တဲဝဲဒၣ်ကိးနံၤကိးနံၤန့ၣ် သးလဲၤလၢဃုာ်လဲၤလၢသံၣ်န့ၣ် သးလဲၤပၠးဝဲဒၣ်ဖဲနပုၢ်ဒ့ခွါန့ၣ် ဒ်ဟံၣ်မဲာ်ညါဒဲမဲာ်ညါန့ၣ် သးလဲၤကိးကိးဘျီဒၣ်န့ၣ် အါတက့ၢ်လၢအဝဲသ့ၣ်သ့ၣ်န့ၣ် ဖီတ့ၢ်အီၣ်တၢ်ဝံၤလံ, တၢ်တနံၤညါဒီးသးလဲၤဒ်တၢ်ဘှ့ၣ်တၢ်ဘှီၣ်, သးဆိကမိၣ်သးမ့ၢ်အိၣ်တဆူၣ်ဘၣ်ဟီဧါ မ့ၢ်ဒီး အဝဲသ့ၣ်သ့ၣ်ထီၣ်ပှၢ်သီက့န့ၣ် တ့ဖိသၣ်ဆူၣ်ဟီဧါ, မ့ၢ်လီၤဘူးလီၤတီၤဂဲၤထၢၣ်တကဲဘၣ်ဟီဧါ, သးဆိကမိၣ်သးက့န့ၣ်, တဘျီန့ၣ်သးလဲၤကွၢ်န့ၣ်, သးလဲၤတုၤဖဲဟံၣ်ဖီလာ်န့ၣ်, သးထံၣ်ဝဲနပုၢ်ဒ့ခွါန့ၣ် အတၢ်သံကိာ်ပူၤအီထီၣ်နၤ, သူၣ်လီၤလးပှ့ၤလီၤလးနၤဧၢ, ဘျီသးကဟဲက့ၤဒီး, သးထံၣ်ဒီးလၢနပုၢ်ဒ့ခွါတၢ်န့ၣ်မးန့ၣ် သံနကိာ်ပူၤအီထီၣ်တဲဝဲဒၣ်, အသူၣ်အပှ့ၤဟဲဖီဒုးလီၤကအိၣ်လၢကွံာ်ကွၢ်တၢ်တမံၤမးတအိၣ်လၢၤဘၣ်တၢ်တဲဝဲ, ဟါ, မ့ၢ်အီၤတဲဝဲ တဘျီန့ၣ် တဝီသးပှၢ်န့ၣ် တၢ်တဲဝဲဒၣ်ဒိၣ်ထီၣ်ကျီညါကျိ ကျိ ကျိ ကျိနၤဧၢ, ပှၤတဘျီန့ၣ် ပှၤဒူဖိတဝီဖိဟဲလံနၤ, တဘျီန့ၣ် ဟဲဃုာ်လၢဖးပီၤကိလၢကၠီနၤဧၢ, ဟဲဃုာ်လၢဖးမိၤဆိဖးဒိၣ်ခံဂၤန့ၣ်က့လီၤ တၢ်တဲဝဲဒၣ်, ဟဲဃုာ်လၢဖါတံၢ်တဘျုးလၢဖါတံၢ်ပကတဲမၤမီၤတ့ၢ်န့ၣ်, ဖါတံၢ်မီၤတ့ၢ်ဒုးခီၣ်ဘျါလံနၤ ပှၤ, တဘျီန့ၣ်ဘျီတဲတဝီသးပှၢ်, နဒိၣ်ထီၣ်ကျီလၢဂီၤနီၢ်ကၢၤဖဲလီၤနၤအံၤ, ပှၤ, အံၤဒုးတၢ်ဂ့ၢ်တၢ်ကျိၤတကဲသးလၢသးပုၢ်ဒ့ခွါတဲဝဲဒၣ်, အံၤဒုးဒိၣ်ဖုတၢ်တဲလၢသးပုၢ်ဒ့ခွါဒုးအသံလံ, ကဲ, တမံၤမံၤတမံၤမံၤန့ၣ် ပကလဲၤကွၢ်ကၠိစီၤဘျါတထံၣ်, ပကလဲၤကွၢ်စီၤဘျါထံၣ်, မ့ၢ်အသံလံမတၤဒုးဃိလဲၣ်, ပှၤနၤတဘျီန့ၣ် အဝဲသ့ၣ်န့ၣ်လဲၤန့ၣ်, လဲၤ, လဲၤလဲၤ ပမ့ၢ်တဲလၢဖုန့ၣ်, လဲၤတုၤတၢ်ဖဲပုၢ်ဒ့ဂၤန့ၣ်ဟံၣ်ဃီထံးန့ၣ် ဝ့ၢ်, ကွၢ်န့ၣ် ပှၤဒူဖိတဝီဖိတနီၤနီၤလၢပကတဲမး ပှၤသူၣ်မ့ၢ်တဒူသးမ့ၢ်တဒူဘၣ်ဒီး ကွၢ်ဘှီးတအိၣ်နၤဧၢနၤ, တၢ်သံန့ၣ် မဲာ်ချံညါဘှဲၣ်ကတဲ ဘၣ်ဒီးတချုးသံဘၣ်ဒီး ကကိးပသူကဂဲၤပျုၢ်ဃာ်ဃ့နၤ, အပုၢ်ဒ့ခွါန့ၣ် တၢ်တဲဝဲၢ်ဟၢဖၢလီၤပှီၤခံကိးညၣ်လီၤမၢ်သးန့ၣ် ပှၤမဲာ်သၣ်ညါန့ၣ်ကွၢ်မးတဘူၣ်မးနၤ ဝဲနၤတဘျီဒီး ပှၤလဲၤနဲၣ်ပၠးဒီးလၢပုၢ်ဒ့မုၣ်ဒီး, အပုၢ်ဒ့မုၣ်န့ၣ် အတၢ်သံမ့ၢ်နီၢ်ခိက့အီၤဂ့ၤဘၣ်ဘၣ်ဂ့ၤကဲလီၤ, တၢ်မၤလၢအဟၢဖၢလီၤန့ၣ် လီၤကအိၣ်လီၤပဲပီနၤ, အသူၣ်အပှ့ၤမးတအိၣ်လၢၤဘၣ်နၤ, ပှၤတဝီသးပှၢ်ဒ်န့ၣ် သူၣ်ဘၣ်ဖှီၣ်သးဘၣ်ဖှီၣ်ယံၤ, သူၣ်အ့န့ထီၣ်ဒီးသးအ့န့ထီၣ်ယံၤနၤ, ပှၤတဘျီန့ၣ် မၢဝဲဒၣ်ပှၤဒူဖိတဝီဖိသ့ၣ်တဖၣ်န့ၣ်နီၤ, ကၠီထီၣ်ဝဲအဖိပုၢ်ဒ့ခွါကၠိၣ်ဒီးအမါန့ၣ်နီၤ, တဘျီလဲၤခူၣ်လီၤဖဲဟံၣ်လီၢ်ခံဖဲန့ၣ်တကပၤန့ၣ်နီၤ, တုၤလၢပှၤလဲၤခူၣ်လီၤဘၢပှၤမၤလီၤဘၢဝံၤ, တဝီသးပှၢ်န့ၣ် ကွၢ်ကွၢ်ဃီၤဝဲဒၣ်ဖါတံၢ်တဘျုးမဲာ်သၣ်ဒီးဖါတံၢ်မီၤတ့ၤမဲာ်သၣ်န့ၣ်, ကဲ တဲဝဲဒိၣ်ဖုတဘျုး ဒိၣ်ဖုမီၤတ့ၤ, အဃိန့ၣ် တမံၤမံၤမ့ၢ်မ့ၢ်န့ၣ် သုဆိကမိၣ်ကွၢ်တထံၣ် တဲဝဲဘၣ်မနုၤအသုခံဂၤဒီး သုအိၣ်တၢ်ဖဲဒူပူၤတဝီပူၤဒီး ပပာ်ဂံၢ်ပာ်ဘါန့ၣ်သုလၢမိၤဆိဖးဒိၣ်ခံဂၤလီၤ. အဃိန့ၣ် တၢ်ဂ့ၢ်တၢ်ကျိၤကဲထီၣ်သးသးပုၢ်ဒ့မ့ၢ်သုသ့ၣ်ညါယဲဧါ, သုကွၢ်သုတယာ်ဘၣ်ယၤ မတၤဒုးတၢ်ဟူးတၢ်ဂဲၤလဲၣ်နၤ တဘျီဒီး ဖါတံၢ်တဘျုးတၢ်တဲအီၤပှၤနၤ တၢ်တဲအီၤဒိၣ်ဖုတဝီသးပှၢ်ဧၢ, တဲဝဲဒ်သိးလၢသးထံၣ်အသိးဒီး ဖဲနပုၢ်ဒ့ခွါအသံအကပိာ်ကပၤဒီး အိၣ်ကနဲၣ်ဘီသိၣ်ခီလီၢ်လဲၤလဲၤလီၤနၤ, အဃိဒီးကဘၣ်မ့ၢ်ဒၣ်ဘီသိၣ်လီၤ, မ့မ့ၢ်လၢတၢ်ဂုၤတၢ်ဂၤဒီးတသ့ဘၣ်, ဘီသိၣ်ခီလီၢ်ဒီးကဘၣ်မ့ၢ်ဒၣ်ဘီသိၣ်အ့ၣ်ဝဲဒၣ်လီၤ တၢ်တဲအီၤ, ဘၣ်ဆၣ်သနာ်က့ဒီး လၢနပုၢ်ဒ့မုၣ်တဂၤန့ၣ် အကပိာ်ကပၤန့ၣ် အိၣ်ဒီးလၢပှၤကညီခီလီၢ်, ပှၤကညီခီလီၢ်ဒီးကဘၣ်မ့ၢ်ဒၣ်ပှၤကညီလီၤ တၢ်တဲအီၤ ဒီးတဝီသးပှၢ်တဲအီၤဒီး ပှၤကညီဒီးပှၤကညီလီၤတံၢ်ဒီးလီၤတံၢ်လံနၤ, ဘၣ်ဆၣ်သနာ်က့ဒီး ပှၤကညီကဒဲဒဲဒီးကမၤသံလိာ်သး ကအီၣ်ဝဲဒၣ်အသူၣ်အပှ့ၤအပှ့ၤကဖုကန့ၣ်ဒီး တမ့ၢ်လၢပှၤကညီမုၢ်ဆ့ၣ်မုၢ်ဂီၤဘၣ်နတၢ်န့ၣ် သးဆိကမိၣ်ဒီးသးဆိကမိၣ်ကဲန့ၣ်နၤ ဖါတံၢ်မီၤတ့ၤတဲအီၤဒိၣ်ဖု, သးဆိကမိၣ်တမ့ၢ်လၢပှၤကညီမုၢ်ဆ့ၣ်မုၢ်ဂီၤဘၣ် ကဘၣ်ဝဲဒၣ်တၢ်ယိၤတၢ်ပျဲၤတၢ်ဝံတၢ်နါထီၣ်တကၠိကၠိတၢ်ဟီဒၣ်အံၤ, ပှၤတဘျီန့ၣ် ပှၤဒူဖိတဝီဖိန့ၣ်သီထီၣ်လံ, ပလၢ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  ဒီးတၢ်အံၤဒီး ပဒူပတဝီဖျၢၣ်ဒီးဘၣ်ဒီးကဲမတၤဒုလဲၣ်, ဒီးလၢညါတဘၣ်ကွၢ်ဆၢၣ်မဲာ်ဒီးတၢ်အၢတၢ်သီယဲနီတဘျီဘျီဒီး တၢ်တဘျီညါမ့ၢ်အရၤရၤလံ တအိၣ်လၢဘီသိၣ်လံန့ၣ်တကးဘၣ် ဒီးတၢ်ဝံတၢ်နါတကထၢဒီး ခံခီယၢ်ပၤ ခံခီယၢ်ပၤကမၤဒီးကဲလဲၣ်နီၤ သီၣ်ညါပလၢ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 နၤ, ဝါ, ဘၣ်ဆၣ်သနာ်က့န့ၣ် ပှၤတဝီဖိလၢအကျါနၤနၤ ဖါတံၢ်န့ၣ် တဲဝဲဒၣ်, သုပျံၤသုဖုးမၤမတၤဒုတၢ်လဲၣ်ဟါ, ဘီသိၣ်ဒီးတၢ်ဝံတၢ်နါလီၤဒီး ဘၣ်လီၤ, ပကမၤလၢတၢ်သူၣ်တဖျၢၣ်ဃီသးတဖျၢၣ်ဃီသ့, မိၤဆိဖဲဒူပူၤတဝီပူၤဒီးအိၣ်ဒီဒူၣ်ဒီထၢဒီး, သးဆိကမိၣ်န့ၣ် မိၤဆိမၤဝဲကန့ၢ်လဲၣ်, တကးဒၣ်နကွၢ်မး, ဖိဒိၣ်ဖးပီၤကိးန့ၣ်, တမုၢ်လၢကဲမိၤဆိဖးဒိၣ် တခးဘၣ်ကျိတခးဘၣ်ဝၣ်နီတဘျီဘျီဒီး, လဲၤပှၢ်ပူၤသီသီတဘျီမး မၤသံဘီသိၣ်န့ၣ်ဒံး, မ့မ့ၢ်လၢပှၤဂုၤပှၤဂၤအိၣ်ဒီးမိၤဆိဖးဒိၣ်ဒီး အိၣ်ဒီးကျိဒီးဝၣ်, သုဆိကမိၣ်မး သုမၤတန့ၢ်ယၤဧါ. ဝါ ပှၤကနၣ်ဃီအၢနနီၤ မ့ၢ်ယဲ တဝီသးပှၢ်ဒီးပှၤဒူဖိထီဖိန့ၣ် ကွၢ်ဝဲဒၣ်ဖဲဖးမီၤကိၣ်န့ၣ်, ဖးပီၤကိၣ်န့ၣ်, ဖးပီၤကိၣ်ပှၤတဲဝဲအဂ့ၢ်ယဲလီၤန့ၣ် ကစၢ်ဆ့ၣ်နီၤကွၢ်တၢ်ကလံၤကျါ ကျိကျိကျိ ဖျးလံၤလံၤဖျးကၠီကၠီနီၤဧၢ. တဝီသးပှၢ်တဲအီၤ ကဲဖိဒိၣ်, လၢနၤမီၤတံၤတဲ, နတၢ်ဆိကမိၣ်ဆိကမးယလဲၣ် ဘၣ်ဃးလၢဘီၣ်သိၣ်ဒီးတၢ်ဝံတၢ်နါတၢ်ဂ့ၢ်တၢ်ကျိၤတၢ်အံၤ မ့မ့ၢ်လၢသးတဂၤတၢ်ထံၣ်န့ၣ် တၢ်တီဖါတံၢ်, အဃိန့ၣ်ဒီး ပကဲဒၣ်ပအိၣ်တၢ်ဒူပူၤသဝီပူၤတဖျၢၣ်ဃီလီၤ. ပတိၢ်ဒီးတၢ်အၢတၢ်သီကဲဒီး ပကဘၣ်အိၣ်လၢတၢ်သူၣ်တဖျၢၣ်ဃီသးတဖျၢၣ်ဃီ ပကဘၣ်မၤသကိးတၢ်. ပမ့ၢ်မၤသကိးတၢ်ဒီး ယဆိကမိၣ်ဒီး တၢ်အၢတၢ်သီသ့ၣ်တဖၣ်ဒီး ပနီၢ်စံၣ်က့ၤန့ၣ်လီၤ. တမ့ၢ်တၢ်လၢအဂ့ၢ်လၢအကီဘၣ် တၢ်တဲအီၤသးတၢ်ဆိကမိၣ်န့ၣ် ဝဲတဲပီကတၢၢ်ဒီး တဝီသးပှၢ်အဖိခွါဖးမံခံဂၤန့ၣ် အိၣ်လၢတဝီသးပှၢ်လီၢ်ခံန့ၣ် အဝဲနံၤထီၣ်ဆဲးအ့နၤန့ၣ် အဝဲကွၢ်ဒၣ်မိၤဆိဖးပီၤကိၣ်တမုာ်န့ၣ် အဝဲနံၤအီၤ ဒီး နကဲမိၤဆိဖးဒိၣ်ယၤ, လၢညါနခးန့ၢ်ဘီၣ်သိၣ်တဒုဒီး ခါခါဒီးဘီၣ်သိၣ်ဟဲလီၤကဒီးလံ. မ့မ့ၢ်ဘီၣ်သိၣ်တၢ်ကဝဲၤလၢနဂီၢ်ဒီး ယဆိကမိၣ်န့ၣ်တၢ်ဂ့ၢ်ကီတအိၣ်ဘၣ် နကွၢ်ကျဲၤက့ၤပြးဝဲလၢတၢ်တဲအီၤပီၤကိၣ် ဒီးဖးပီၤကိၣ်န့ၣ် ကွၢ်ထီၣ်ဒီးသးအ့န့ၢ်ယၤယဲနၤ, တၢ်တဲအီၤဖးမံခံ, သးတဲနၤလၢပကဘၣ်မၤသကိးတၢ်လၢတၢ်သူၣ်တဖျၢၣ်ဃီသးတဖျၢၣ်ဃီ, တမ့ၢ်လၢသးအမၤခါလၢသးကစၢ်ဂီၢ်တဂၤ သးကဘၣ်မၤခါယၤန့ၣ်တမ့ၢ်ဘၣ်တၢ်တဲအီၤ. ဒီးမ့ၢ်ဂ့ၤတမ့ၢ်ဂ့ၤဒီး နတဲဒၣ်န့ၣ်လီၤဂာ်လၢနမၤအိၣ်နမဲာ်သၣ်လံ. အဃိဒီးနမ့ၢ်မၤတဂၤဒီး သးကဟံးဟံးဘၣ်သးကဆီၣ်ထွဲနၤတၢ်တဲအီၤ. ဝါ, ယွၤလၢခံဂၤန့ၣ် ကတဲအါလိာ်သးနၤဝဲနၤ, ကွၢ်တဘျီန့ၣ် ဖါတံၢ်တဘျုးဒီးကွၢ်လိာ်ညါလၢၤဘၣ်, ကွၢ်ဝဲတဝီသးပှၢ်ဖိခွါန့ၣ် ကွၢ်ဆါမဲာ်ဝဲယဲ, တမၤဒီးပာ်ကဲဘၣ်လၢပှၤပၢ်မးနီၤ, မ့မ့ၢ်လၢပှၤဖိခွါန့ၣ် တဲအုၣ်အုၣ်တဘၢတအိၣ်ယံၤဘၣ်နၤ. တဘျီဖါတံၢ်တဘျုးတၢ်ဧၢ, တဲအါလိာ်သုသးရ့တၢ်တဲအီၤဖိဒိၣ်သ့ၣ်, တမံၤမံၤတမံၤမံၤဂ့ၤဒီးတံၤတဲ ဘၣ်မနုၤတၢ်ဂ့ၢ်တၢ်ကျိၤကဲထီၣ်သးဖဲဒူပူၤသဝီပူၤဒီး ပကမၢလၢ အံၤတဂၤ အမၤခါတဂၤ အမၤခါသ့ဝဲလဲၣ်, ညီဘီလီၤဒီး အဃိန့ၣ် မၤဒ်သိးဒီး ကဲ, ပကမၤတၢ်သူၣ်ဖျၢၣ်ဃီသးဖျၢၣ်ဃီလီၤ. တၢ်ခဲလၢာ်ခဲဆ့ဒီး ပကကွၢ်လၢတဝီသးပှၢ်လီၤ မ့ၢ်ကဖဲလီၤဝဲလဲၣ်. တဝီသးပှၢ်န့ၣ် ဆ့ၣ်နီၤဆိကမိၣ်တၢ်ယၢ်ဟီ, ယၢ်ဟီကဲ, တမံၤမံၤတမံၤမံၤဒီး ပကမၤဒ်သိးဖိဒိၣ်ဖးပီၤကိၣ်တဲဝဲအသိးလီၤ. ပကခွဲးလိာ်သးန့ၣ် ခံဖုတဲဝဲဒၣ်, တဖုန့ၣ်နီၢ်ခံဂၤသၢဂၤလွံၢ်ဂၤ, တဖုန့ၣ်နီၢ်ခံဂၤသၢဂၤလွံၢ်ဂၤ. တနၤန့ၣ် ပကဟးလူၤစၢ်ကွၢ်ဝဲဒၣ်ပဒူပူၤသဝီပူၤ, အဃိန့ၣ် တၢတဒူၣ်န့ၣ် ဟးလူၤစၢ်ကွၢ် စၢ်ကွၢ်ဘူးဒီးမ့ၢ်ဘၣ်သးမံဘၣ်ဒီး ပကမၢလဲၤကိးက့ၤပှၤလၢခံဒူၣ်တဒူၣ်န့ၣ်, တနၤန့ၣ်ခံဒူၣ်, တဒူၣ်န့ၣ်တရီ ဘၣ်ဟးလူၤစၢ်ကွၢ်တၢ်န့ၣ်, ဘၣ်ဆၣ်သနာ်က့န့ၣ် က့ၤတဲကျၢၤသုဒံၣ်သုဖိသုဖိသုလံၤန့ၣ် ပှၤဒူဖိသဝီဖိလၢအိၣ်ဖဲသုဟံၣ်ခိၣ်ဟံၣ်ဃၢၤန့ၣ် ပတုၤလၢမုၢ်မ့ၢ်လီၤနုာ်လၢကစၢၢ်ချၢန့ၣ် လ့ၤတက့ၤသုတဘၣ်လိၣ်ထွဲးတၢ်လၢတၢ်ချၢနီတဂၤတဂ့ၤ, အိၣ်လၢတဂၤကစၢ်ဟံၣ်တဂၤကစၢ်ဃီ တဲကျၢၤဝဲဝံၤလီၤဒီး ပှၤဒူဖိသဝီဖိသ့ၣ်တဖၣ်န့ၣ် က့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီနၤ, မ့မ့ၢ်လၢဖးပီၤကိၣ်န့ၣ် ဟဲက့ၤဝဲန့ၣ်, ဟဲက့ၤ ဟဲက့ၤ ဟဲက့ၤတုၤဒၣ်ဝဲဟံၣ်လီၤန့ၣ် အမိၢ်န့ၣ်ဖီတ့ၢ်အီၤဒၣ်လၢ တၢ်လီၢ်ခံန့ၣ်ဝံၤလီၤနၤ, ဖးပီၤကိၣ်န့ၣ် တၢ်တဝဲထုးထီၣ်ဝဲအကျိတခိၣ်န့ၣ် အဝဲထိးဝဲဒၣ်ခဲခဲ အဲၣ်ဝဲအကျိဂ့ၤမးနၤဧၢနၤ အဝဲမ့ၢ်ချုးမ့ၢ်ဒါန့ၣ် အဝဲထိးပျီဝဲအကျိခိၣ်န့ၣ် မးမးလီၤ ဒ်ဒီးတၢ်သီထီဘိလီၤနၤနၤ တဖျါလီၢ်လံၤဘၣ်စ့နၤ. အမိၢ်တဲအီၤဒီး ပီၤလီၤဖးပီၤကိၣ် မိၢ်တဲ, ဒီးတဝီသးပှၢ်ဒီး အဝဲဒိၣ်ထီၣ်ကျိးဒီး နလဲၤကနၣ်တၢ်ဒီး တဝီသးပှၢ်တဲလီၤမတၤဒုးတၢ်ဂ့ၢ်တၢ်ကျိၤဒီး တဲပၠးမိၢ်က့ၢ်သု. မ့ၢ်ဘၣ်မိၢ် ဒ်အံၤဒုးတဝီသးပှၢ်ဒီးပှၤနၤ အပုၢ်ဒ့ခွါဒီးအတၢ်သံလံ လၢအမါခံဂၤန့ၣ်, ဟါ, အတၢ်သံဒီးလံ ဒီးဒူဖိတဝီဖိတဖျၢၣ်ဒီး ဘၣ်ဒီးမနုၤလီၤ ပှၤကညီသံဒီးလံဖျီၣ်, ဒီးတၢ်န့ၣ်မတၤဒုးတၢ်ဂ့ၢ်တၢ်ကျိၤလၢမိၢ်တဲ တဲဝဲယၤ, တၢ်ဂ့ၢ်တၢ်ကျိၤန့ၣ် တဲလၢဘီသိၣ်န့ၣ် ဟဲလီၤအီၣ်ဝဲဒၣ်အပုၢ်ဒ့နၤဧၢ, တကးဒံးဘၣ်န့ၣ်, ဒ်သိးလၢအဝဲသ့ၣ်န့ၣ် ဆိကမိၣ်န့ၣ် တၢ်ပၣ်ဃုာ်ဒီးတၢ်ဝံတၢ်နါနၤ, ဟါ, ပၣ်ဃုာ်ဒီးတၢ်ဝံတၢ်နါ, ဒီးကနဲဘီသိၣ်တကလုာ်ဘၣ်န့ၣ် အၢ အၢ သီသီလံအမိၢ်တဲ, မၤအါထီၣ်ဒီးတၢ်ဝံတၢ်နါမၤကဒီးကဲလဲၣ်, တၢ်အံၤဒူဖိတဝီဖိတဖျၢၣ်ဒီးမ့ၢ်ပအိၣ်ကဘိဒီးယၤ, တမံၤမံၤတမံၤမံၤဒ်ဘၣ်ဒီး ပဘၣ်ပျီဒူပျီတဝီလီၤသ့နၤဖိခွါ အဖိခွါတဲဒီးမိၢ်ဖျိဒီး တၢ်ကဲထီၣ်သးတလံၤတပျၢ်တစဲးဖိတမှဲးဖိလီၤန့ၣ် နပျံၤမးမတၤဒုလဲၣ်. ပှၤဒူဖိတဝီဖိလၢန့ၣ် ပှၤတပျံၤနီတဂၤ, အိၣ် ပမ့ၢ်ပျီက့ၤယဲန့ၣ်ဒီး ပှၤကတဲဒီး မိၤဆိဖးဒိၣ် ဟံၣ်ဖိဃီဖိအဖိအမါဒီး အတၢ်ပျံၤတၢ်အတၢ်စံၣ်, ပှၤမ့ၢ်တဲယဲန့ၣ် ကနၣ်မုာ်အီၤမိၢ်. တဘျီဘျီဒီး အမိၢ်န့ၣ်ကွၢ်ဃီမဲာ်သၣ်န့ၣ် ကနၣ်မုာ်ဒီးကနၣ်တမုာ်ဘၣ်နၤမိၢ်တဲ, ဘၣ်ဆၣ်န့ၣ်တၢ်န့ၣ် နတဲညီတၢ်သ့မး, ပှၤမ့ၢ်တဲန့ၣ် နမၤပငဲပငဲပငဲ, နဟီတရၣ်တဘၢဘၢအံၤ တၢ်ယမၢယံာ်ဒ်ယမၢလဲၤကၤထီၣ်တၢ်ဘှီသ့နၤ ဖိခွါဒၣ်အံၤ အဖိခွါတဲတၢ်လၢအမိၢ်ဟဲန့ၣ် တဲဂ့ၤလိာ်ကွဲသးဆူၣ်ဆ့နၤ, ဖးပီၤကိတဲဝဲအမိၢ်န့ၣ်, ဒီးအမိၢ်, နမ့ၢ်မၢသးလဲၤကၤထီၣ်တၢ်ဘှီဒီးဂ့ၤတမံၤယဲနၤ, နဲဒၣ်ဒီးနပဒိးပဒ့ၣ်တၢ်မုာ်ယဲဒ်ဘၣ်ဒီး နမ့ၢ်လဲၤကၤထီၣ်ဖံဝါယဲဒ်ဘၣ်ဒီး ဒီဖိမိၢ်ခံဂၤဒ်ကန့ၢ်တၢ်ဘူၣ်ဒီးတဘျုးနၤ. အမိၢ်တဲပှၢ်ကးထီၣ်ဖံဝါပ့ၣ်ဘၣ်လဲၣ် နအီၣ်မ့ၤတနံၤသၢဘျီ မုၢ်ဟါလီၤပှၢ်ယကိးအီၣ်မ့ၤအီၣ်ကိးအီထံတပ့ၢ်ဘၣ်. သးနာ်ကသ့ၣ်သးတအဲၣ်ဒိးသံဒံးဘၣ်. အဃိန့ၣ် သးအဲၣ်ဒိးထံၣ်ဘၣ်လၢသးဒံၣ်သးဖိ သးဖိသးလံၤအိၣ်မး သးဘၣ်သးထံၣ်လၢသးလံၤမဲာ်သၣ်တဲဝဲ. ဝါ တဲကတၢၢ်လီၤန့ၣ် တကၠိဖိန့ၣ် တၢ်တဲအဖီတိၢ်ကိးဖီန့ၣ် အိၣ်လၢဟံၣ်ခီၣ်ထံးန့ၣ် ဟဲတုၤစ့ၢ်လၢမးတသ့ၣ်ညါဘၣ်. ဒီးဖီလီၤမုၢ်ဂၤ နဖိခွါတၢ်တၢ်ညါဘီဒ်လီၤ တၢ်န့ၣ် နအဲၣ်ဒိးထံၣ်လၢအလံၤလံအီၤတၢ်န့ၣ် အတၢ်ဟဲကၠီၤလီၤတပၢၤဖိတဖျၢၣ် ပုၢ်န့ၣ်ဝဲကသူဟီၣ်ဘီၣ်န့ၣ် တဘျီလၢ ဖးပီၤကိးကွၢ်လီၤ အီ ဖီလီၤဒ့မုၢ် နဟဲလၢဟီၣ်တဘၣ်သ့ၣ်ညါတၢ်ခိတၢ်ခံနီတမံၤလီၤ. မိၢ် နအဲၣ်ဒိးလီၢ်ကီၢ်နလံၤတမ့ၢ်အီၤ အံၤ တဲဝဲဒၣ် အံၤ နဖိဒိၣ်မုၣ်အကဟ့ၣ်နၤနလံၤ. ဝါ တဘျီန့ၣ် ဖီတိၢ်ကိးန့ၣ် အဝဲပှၢ်မဲာ်ဆှးနံၤအမိၢ်လံမိၢ်လံ ဟဲဆ့ၣ်နီၤဝဲန့ၣ် ဘျီန့ၣ် ဖးပီၤကိးအမိၢ်န့ၣ် ဖီလီၤဖိဒိၣ်မုၣ် နဟဲကၠီမနုၤလီၤမုၢ်ဂၤတဲ သးဟဲကၠီၤနၢ်ဟ့ၣ်ကၠိထံမး ကသူဟီၣ်ဘီၣ်တၢ်ဒိးတၢ်လၣ် တၢ်တဲအီၤမုၢ်ဂၤ မ့ၢ်တၢ်ဒိးတၢ်လၣ်ဒီးမုၢ်ဂၤအီၣ်ဝံၤဝဲပှၢ်တမ့ၢ်ဘၣ် မ့ၢ်နမၤဒီး ယဲၢ်နကၠီတဂၤယဲၢ် မုၢ်ဆ့ၣ်ဆၢထီၣ်ဒီးထိးမံၤညါ မုၢ်ဟါဟါဒီးထိးမံၤညါ ပှၢ်မုၢ်ဂၤအီၣ်ဘျဲၣ် အီၣ်လၢတၢ်ဒိးတၢ်လၣ်ဂ့ၢ်ကအိၣ်ဘၣ်ကအိၣ်ဝဲတစဲးဖိနၤန့ၣ် တမ့ၢ်ဘၣ်မုၢ်ဂၤတဲဝဲဒၣ် သးဖီတၢ်ဒိးတၢ်လၣ်ဒီး တဘၣ်ဒီးဒီးမ့ၢ်ဒ်မ့ၢ်မး တၢ်မၢသးပုၢ်နုာ်ဃုာ်လီၤထိးမံၤညါမး တၢ်တဲအီၤ ဖဲမဟါကိးတၢ် သးကၠီပီၤကိးလဲၤဟုဒုးအီၣ်သးမး တၢ်တဲအီၤ. ဘျီဒီးဖးပီၤကိးကွၢ်တၢ်မိၢ်မဲာ် တၢ်တဲအီၤဒ့မုၣ် လိၣ်သူၣ်ဆံးသးဆံးဘၣ် ဒီးသးမိၢ်န့ၣ် တအီၣ်တၢ်ဖံးတၢ်ညၣ် ကထၢအီၣ်ဖဲတၢ်ဒိးတၢ်လၣ်လီၤသ့ဒီး မ့ၢ်ထိးမံၤညါအီၣ်ပၠးလဲၣ်. အမိၢ်ကွၢ်ဂီၤပှၢ် အမိၢ်ဒဲလီၤညါဖျါ ဖးပီၤကိးန့ၣ်စီၣ်ညါ ပှၢ်ချ့ယံၤနၤဧၢ အမိၢ်န့ၣ်စုဖျဲၣ်လံန့ၣ် ဖးပီၤကိးစီၣ်ဖျဲးလံနၤ. အမိၢ်တဲအါပှၤ တၢ်အမိၢ်နာ်ကသ့ၣ် ဘၣ်သူၣ်ဘၣ်သးဝဲဒၣ် ပကတဲမးဖီတိၢ်ကိးအံၤလီၤ အဲၣ်ဒိးလူၤဘၣ်ဝဲဒၣ်တၢ်ပိာ်မုၣ်န့ၣ်သးယဲ အဝဲလၢတဲလၢအဖိခွါန့ၣ် တဲအါလၢကပၤကပၤယဲန့ၣ် ပှၢ် အမိၢ်လူၤဒဲအီၤယဲန့ၣ် ပှၢ်ဖးပီၤကိးစံၣ်လံညါလံပူၤန့ၣ် ကျူကျူကျီကျီ ကျူကျူကျီကျီနီၤ ဒီမုၢ်ဝၤခံဂၤ ဒီဖိမုၣ်ခံဂၤန့ၣ် ပှၢ် တၢ်ပိာ်မုၣ်န့ၣ်စံၣ်န့ၣ်ကွၢ်နံၤထီၣ်မုၢ်လ့ၤမုၢ်လ့ၤနီၤနၤ ဒီးတဲသကိးဖဲကဒီးဖဲန့ၣ်တဖျါ ဘျီဒီး ပှၢ်နၤဖးတိၢ်ကိးတၢ်ကဲကၠီမံၤမံၤမံၤဒီးကက့ၤဆိဘၣ်ကၠီလီၤနီၤ နမ့ၢ်က့ၤဒီးကၠီကက့ၤဆၢနၤ တၢ်တဲအီၤ မိၢ်ဧၢ မံၤမံၤဒီးယကလဲၤဆၢ နဒဲမုၣ်ဒ်နီၤ တၢ်တဲအီၤ လဲၤဆၢ လဲၤဆၢမိၢ်တဲ ပှၢ်တဘျီန့ၣ် ဖးပီၤကိးဒီးဖီတိၢ်ကိးခံဂၤန့ၣ် စံၣ်လီၤဒီးဟဲက့ၤန့ၣ် ဟဲက့ၤလၢကျဲန့ၣ် တဲသကိးဒီးနံၤနူ နံၤနူ နံၤနူနၤ ဖီတိၢ်ကိးန့ၣ် တဲဝဲဒၣ်အတၢ်အဲၣ်တီခွါဖးပီၤကိးန့ၣ် မ့ၢ်ဘၣ်ကၠီ အအံၤဒီးခဲမနၤကိးဒီး ပှၤဒူဖိတဝီဖိဒီး ကဟးလူၤစၢ်ကွၢ်တၢ်ဒီး ဒ်သိးလၢတၢ်ပူၤဖျဲးကအိၣ်ဂီၢ်န့ၣ် ပာ်လၢပှၤကျါယၤနၤန့ၣ် ပာ်ဒီးဘၣ်ပာ်ဝဲသ့ တၢ်တဲဒီးမုၢ်ဒ့မုၣ် တပာ်ဘၣ်ဒုးသ့ဝဲလဲၣ်နၤ ဘၣ်မနုၤဃိဒီး ပအိၣ်ဒီးဒူပူၤတဝီပူၤဖျၢၣ်ဃီဒီး ပပာ်တ့ၢ်လိာ်သးယဲန့ၣ်တသ့ဘၣ် တၢ်တဲအီၤ တၢ်တဲအီၤဂ့ၤတမံၤယ့လီၤ တၢ်တဲအီၤကၠီ ဘၣ်ဆၣ်သနာ်က့ဒီး နတဘၣ်လိၣ်ဆိကမိၣ်ဒိၣ်လီၤနကစၢ်သးတဂ့ၤအီၤ အဃိန့ၣ် မုၢ်နၤတၢ်ခံးဒီးပလီၢ်နသးယဲ တဘၣ်လိၣ်ကိၢ်န့ၣ်ကၠီဂီၢ်ဘၣ် လၢနၤတဲဝဲဒၣ် ကၠီသူၣ်ကိၢ်သးဂီၤလီၤနဂီၢ် အဃိန့ၣ် မုၢ်နၤတၢ်ခံးနတဘၣ်လိၣ်ဟးဘၣ် သးဟးဒ်သးတဟးဘၣ်ဝဲဒၣ် လၢနၤန့ၣ် နဟးလူၤစၢ်ကွၢ်တၢ်တဘျီခီဒီးလီၤတိၤလီၤကးအိၣ်ဒီး နတဘၣ်လိၣ်ဆိကမိၣ်ဒီး နတၢ်သ့တၢ်ဘၣ်အိၣ်သ့ၣ်မတၤဒီး ပာ်ဒိၣ်နသးတဂ့ၤအီၤကၠီတဲဝဲဒၣ် တဲဒၣ်တၢ်အဲၣ်တၢ်ကွံဒီး တၢ်တဲအီၤသးသူၣ်ကိၢ်သးဂီၤလၢနဂီၢ်က့ အတၢ်အဲၣ်တီမုၣ်န့ၣ်တဲအီၤ ပှၤ က့ၤတဲဝဲတၢ်အဲၣ်တၢ်ကွံန့ၣ် တကၠိဖိန့ၣ် တၢ်ကလုၢ်န့ၣ်သီၣ်ဒီးလၢ အဝဲသ့ၣ်သ့ၣ်ခံဂၤလီၢ်ခံန့ၣ် ဖဲလီၤ ပှၤ နသုတဲတၢ်အဲၣ်ဂံၢ်ကျိၤဒ်ဆၢတကဲ ကနဲကၠီနၤ ဆၢဒိးန့ၣ်ကနဲကၠီဒံး ပှၤဆၢတၢ်လံနၤ တၢ်ဆၢအါတလၢယဲန့ၣ် ပျဲအီၣ်လိာ်သးနီတနီၤယဲၢ်သုနၤ ပှၤမ့ၢ်န့ၣ် အဝဲသ့ၣ်သ့ၣ်ခံဂၤန့ၣ် ကွၢ်လီၤဘၣ်လၢဖးမံခ့အီၤဒီး ဖးပီၤကိးဒီးကွၢ်လီၤဒီး ဖဲလဲၣ်တၢ်တဲအီၤ ဖးမံကၠိမံခ့ ပှၤတဲတၢ်တၢ်ဂ့ၢ်တၢ်ကျိၤ နဟးကနၣ်ဃု နဟးပျးဝဲခံယဲၢ်အံၤ နတၢ်ယူးယီၣ်တၢ်ပာ်ကဲတအိၣ်လဲၣ်ဒၣ်ယၤ ဘၣ်ဆၢဃါလၢတၢ်ယူးယီၣ်တၢ်ပာ်ကဲအိၣ်ဧါ, သးဟဲဘၣ်ကျဲဖဲအံၤယ့ၢ်လီၤဒီး သးကဘၣ်ဟဲက့ၤဖဲဒီး လၢနၤဟီ, ပဟဲက့ၤပၠးက့ၤကီးကျဲၤကီးကျဲၤ နတသ့ၣ်ညါ နကဲမိၤဆိဒီးနကဲကဲလီၤဟါ, မိၤဆိနလဲၤကဲကဲ နကဲမၤပျုၤအမိၤဆိန့ၣ်, နမ့ၢ်ကဲမိၤဆိပိၢ်စၢ်ယဲၢ်ဒီး တယံာ်ဘၣ် မုၢ်ကအိၣ်ဝဲတနံၤလၢဘီၣ်သိၣ်ဒီးကကျါနၤနၤ ဒီးဖးပီၤကိးတဲအီၤဒီး ဘီၣ်သိၣ်ဒီးသးတပျံၤဘၣ် အဒိၣ်အဆံးန့ၣ် သးပျံၤလၢထွံၣ်ဖိၣ်ဃဲ ထွံၣ်လၢၢ်ခိၣ်တနီၤနီၤ ဝဲတမၤတၢ်ဘၣ်ဟးလူၤအ့ၣ်တမူဒၣ်ဒ်သိးနၤန့ၣ် တၢ်တဲအီၤ, ဝါ, လၢနၤဒီး ဖးမံခ့ဒီးပှ့ၤဒီးလံနၤ, တၢ်တဲအီၤဖးပီၤကိး, တဘျီညါအံၤဒီး နတၢ်ကတိၤဆူၣ်ထီၣ်တမးနီၤ နတဲဂ့ၤတမး, ဒၣ်ဝဲ, မုၢ်ကအိၣ်တနံၤ ယကမၤပျးနၤတထံၣ် နခးန့ၢ်ဒီးဘီၣ်သိၣ်တဒုလီၤ နပာ်ဒိၣ်ထီၣ်နသး ပှၤကိးဒၣ်လၢမိၤဆိမိၤဆိ, နဆဲးတီၤတၢ်ထီၣ်သး ဆဲးကရၢထီၣ်သးလဲၤလိာ်, ဒၣ်ဝဲ, တဘျီဒီး မ့မ့ၢ်လၢ ဖးပီၤကိးဒီးတၢ်တဲအီၤ, တမ့ၢ်တဘျီန့ၣ် သးခးသံဘီၣ်သိၣ်န့ၣ် တမ့ၢ်လၢသးအဲၣ်ဒိးမၤအိၣ်မဲာ်သၣ်တမ့ၢ်ဘၣ်, သးမၤလၢပှၤအါဂၤအဂီၢ်, အဃိန့ၣ် ကဲဒၣ်မူဒါအဃိဒီး သးစံၣ်ပျဲၤတသ့ဘၣ် သးကဘၣ်မၤလီၤ တၢ်တဲအီၤ, တဲကတၢၢ်န့ၣ် ဖးပီၤကိးန့ၣ် ဖျိဝဲတၢ်မဲာ်ညါနၤ, ဝဲဝဲကွၢ်တၢ်ဖးပီၤကိးလီၢ်ခံန့ၣ် ပှ့ၤဒီးတၢ်လဲၤလိာ်နၤ, တဲကၠိယၤန့ၣ် ဖးပီၤကိး နဆိကမိၣ်ဆံးယၤတၢ်မးနီၤ, ခိးကွၢ်တဲဝဲဒၣ်, စးဒၣ်မုၢ်တနံၤအခါဆူညါ ယကမၤပျးနၤ, ဘီၣ်သိၣ်လီၤဒီး ပကမၤသံပျးနၤသ့, ဒ်သိးနမၤသ့အသိးဒီး ယမၤဘၣ်သ့လဲၣ်. အဝဲတဲလီၤန့ၣ် ဖးပီၤကိဒီး ဖိသၣ်မုၣ်န့ၣ် တၢ်တဲဝဲဒၣ် တၢ်မၤတကွၢ်ဘူးအလီၢ်ခံဘၣ် ပှၤကနၣ်ဃုာ်လိာ်ရၣ်. ဝဲလၢန့ၣ်တဂၤ သးအံၤနံၤတၢ်လၢလိၤနၤ ပှၤတကနၣ်တၢ်ကတိၤဘၣ် မၤဘၣ်သးအံၤနံၤသ့. တဘျီန့ၣ် ဖးပီၤကိန့ၣ် က့ၤဆၢဝဲဖိသၣ်မုၣ်န့ၣ်ဝံၤလီၤန့ၣ် ပကကိးလၢဖိသၣ်မုၣ်လဲၣ်နီၤ. က့ၤဆၢတုၤဝဲဖိသၣ်မုၣ်လၢဟံၣ်အဃိဝံၤလီၤဒီး အဝဲဟဲက့ၤဝဲဒၣ်နၤ. ဟဲက့ၤတုၤဖဲဟံၣ်န့ၣ် ပမ့ၢ်တဲကဒီးလၢဖုၣ်န့ၣ် အဝဲသ့ၣ်သ့ၣ်န့ၣ် အိၣ်ပၢၢ်တုၤလၢမုၢ်ဘၣ်လီၤမုၢ်လီၤနုာ်လၢကစၢၢ်ချၢလံနၤ. မုၢ်လီၤနုာ်လၢကစၢၢ်ချၢလီၤ တဝီသးပှၢ်လၢဃုထၢထီၣ်ပိာ်ခွါသ့ၣ်တဖၣ်န့ၣ်ဝံၤဒီး တၢ်တဲဝဲဒၣ် ဝဲ တဘျီန့ၣ် အဝဲသ့ၣ်သ့ၣ်န့ၣ် လဲၤအိၣ်ဖှိၣ်ရိဖှိၣ်ဝဲတဝီသးပှၢ်ဟံၣ်ခီၣ်ထံးန့ၣ်, ဝဲလဲၤအိၣ်ဖှိၣ်ရိဖှိၣ်ဝဲတဝီသးပှၢ်ဟံၣ်ခီၣ်န့ၣ် တဝီသးပှၢ်န့ၣ် ဖှဲလီၤဝဲဒၣ်န့ၣ်ခံဖု, တၢတဖုန့ၣ် ကဘၣ်ခိးတၢ်တုၤဝဲနၣ်ရံၣ်ဝဲန့ၣ်ဝဲန့ၣ်, နၣ်ရံၣ်နၢ်ဖီမ့ၢ်ဘၣ်န့ၣ် ကဘၣ်ဝဲဒၣ်လၢခံဖုတဖု ကဘၣ်ဟးလူၤစၢ်ကွၢ်တၢ်, ပှၤတဝီသးပှၢ်န့ၣ် ဟ့ၣ်လီၤဝဲမူဒါဝံၤဘျီန့ၣ် ပှၤ လၢမူဒါတလီၤဘၣ်ဒံးဘၣ်သ့ၣ်တဖၣ်ဒီး က့ၤအိၣ်လၢတဂၤကစၢ်ယံၤတဂၤကစၢ်ဃီန့ၣ် လၢမူဒါလီၤဘၣ်သ့ၣ်တဖၣ်န့ၣ် တဝီသးပှၢ်ဒီး တဝီသးပှၢ်ဒီး ပာ်လၢပှၤကျါက့ၤ, ပာ်ဃုာ်ဝဲဒၣ်လၢပကတဲမး ဖးမိၤဆိမိၤတ့ၤအကျါ, ဒီးလၢမိၤဆိဖးတဘျုးအကျါန့ၣ် ပာ်အံၤလီၤ. ဟးလူၤစၢ်ကွၢ်တၢ်ယၢ်ဟီ, ယၢ်ယၢ်ဟီန့ၣ် ဖဲန့ၣ် မုၢ်ဟါလီၤတုၤလံဧါ, မုၢ်ဟါလီၤတုၤဝဲန့ၣ် 7 နၣ်ရံၣ် 8 နၣ်ရံၣ်လီၤဒ်န့ၣ် လါကပီၤလီၤ ခဲက့ၤကပီၤပီၤ, ခဲက့ၤကပီၤပီၤနၤဧၢ. အဝဲသ့ၣ်သ့ၣ်န့ၣ် ဟးလူၤစၢ်ကွၢ်တၢ်ယၢ်ဟီ, ယၢ်ဟီယၢ်ဟီနၤ, ပှၤမ့မ့ၢ်လၢဖးမံခ့န့ၣ် တၢ်တဲဝဲဒၣ် အပၢ်န့ၣ် မၢအိၣ်လၢဟံၣ်လၢဃီန့ၣ် အိၣ်ဝဲတမုာ်ဘၣ်နၤဧၢ. အဲၣ်ဒိးမၤအိၣ်ဝဲမံၤအသၣ်ယဲနၤ, ကိးထီၣ်သကိးခံဂၤနၤ. အသကိးလၢအကျါတဂၤန့ၣ် မၤသးတၢ်ပျံၤတၢ်ဒိၣ်ကဲး, ပကကိးလၢဖးပျံၤတၢ်ဆူၣ်လီၤနီၤ, ဖးပျံၤတၢ်ဝံၤလီၤ. ပှၤသၢဂၤန့ၣ်န့ၣ် ကျိဒီးတခိၣ်နၤ. အဝဲသ့ၣ်သ့ၣ်သၢန့ၣ် ဟးလူၤစၢ်ကွၢ်တၢ်တကပၤယံလီၤ, ဘၣ်သးလၢကတိၤလၢအပၢ်န့ၣ်နၤ. ပှၤဒိးဖးမံခ့န့ၣ် ဟးလူၤစၢ်ကွၢ်တၢ်လၢဝဲတကပၤန့ၣ် ယၢ်ဟီ, ယၢ်ဟီ ကလံၤဟဲပၠးကသု, ကသုကသုနၤဧၢ. အိၣ်နၤ အသကိးလၢအကျါဖဲအပျံၤတၢ်ဆူၣ်ဒီးန့ၣ် နတဲဝဲဒၣ်ဖးမံခ့ဒီးအသကိးလၢဝဲတဂၤန့ၣ် ပှၤတမ့ၢ်ဘၣ်ခွါ ပှၤပဟးသၢဂၤယဲ တူၢ်ဝဲဒ်သိးပျံၤတၢ်တၢ်လဲၣ်နၤ, ဘ့ၣ်ကစၢ်ကုကစၢ်တၢ်လဲၣ်နၤ, တမံၤမံၤတမံၤမံၤဒီး ပမ့ၢ်လဲၤစၢ်ပၠးလၢမိၤဆိဖးတဘျုးဒီး မိၤဆိဖးတံၢ်မီၤတံၢ်အကျါယဘၣ်ဒီး သူၣ်ကလၢၤသးကလၢၤကဒိၣ်ကဲးဝဲနၤ. ဖးမံခ့တဲအီၤ နပျံၤမတၤဒ်လဲၣ်ခွါဧါ, ပဟးထီၣ်ပိာ်ခွါသၢဂၤညါဒီး ကျိပၢ်သၢခိၣ်ညါဒီး နပျံၤမတၤဒ်လီၤ. အဃိန့ၣ်ဒီး တဘၣ်လိၣ်မၤလၢပှၤထံၣ်ဆံးဝဲဘၣ်သၢ, ပကဲဒၣ်နီၢ်ပိာ်ခွါယဲဒီး ကျိပၢ်လၢစုလိၤလီၤဒီး မ့ၢ်ထံၣ်ဒၣ်တမံၤမံၤခးကၠီဘၣ်လဲၣ်ဧါ, ပမ့ၢ်ခးမ့ၢ်န့ၢ်ဒီး ဘၣ်သ့ၣ်သ့ၣ်ဒီး ပှၤကပာ်ဝဲလၢမိၤဆိအကျါက့ၤ. ပှၤသကိးလၢခါကရၤဒီး အၢဒီးတဝဲခွါ, ပခးဝံၤလီၤတဝဲဒၣ်မ့ၢ်တိၢ်န့ၣ်, ခဲကုဒီးပှၤပာ်ဝဲလၢမိၤဆိအကျါ ဒ်သိးဝဲဒၣ်ဖးပိာ်ကိၢ်န့ၣ် တၢ်တဲအီၤ ပှၤပာ်လၢမိၤဆိအကျါထံၣ်ဧါ. တဝီသးပှၢ်ဖးမံခ့ဖိခွါန့ၣ်, တဝီသးပှၢ်ဖိခွါဖးမံခ့န့ၣ် ကွၢ်ဃီတကိးခွါန့ၣ် ဟ့ၣ်, နမ့ၢ်ဟးပၠးယခံလၢလာ်န့ၣ် လၢခံလၢလာ်န့ၣ် နတဘၣ်လိၣ်ယၢၤထီၣ်ဖးပိာ်ကိၢ်မံၤနီတစဲးရ့ၣ် နၢ်ဟူဧါ. တဝဲကွၢ်, ဝံသးစူၤ ဝံသးစူၤ လၢခံဒီးတယၢၤထီၣ်ဖးပိာ်ကိၢ်မံၤဘၣ်. ဖးပိာ်ကိၢ်န့ၣ် ယကွၢ်တမုာ်ဘၣ်တဝဲဒၣ်. ဝါ, န့ၣ် တဘျီန့ၣ် အဝဲသ့ၣ်သ့ၣ်သၢန့ၣ် ဟးလူၤစၢ်ကွၢ်တၢ်ယၢ်ဟီ, ယၢ်ဟီယၢ်ဟီနၤ တဖျၢၣ်ဖိန့ၣ် ပှၤကလုၢ်သီၣ်တၢ်မဲာ်ညါ, မၤစၢၤက့, မၤစၢၤက့, နပှၢ်တဘျီန့ၣ် အဝဲသ့ၣ်သ့ၣ်သၢန့ၣ် ကွၢ်ကၠိဝဲထံလၢပှၤပိာ်မုၣ်နၤ, ဟဲက့ၤညါဖဲန့ၣ် က့ၤပံၢ်ကပၤ က့ၤပံၢ်ကပၤ မၤစၢၤက့, မၤစၢၤက့နၤ, ဟဲက့ၤဘူးကတုၤဖဲ ဖးမံခ့ပှၤသၢဂၤန့ၣ် အိၣ်ဘျီဒီး ဖးပျဲၢ်လီၤဃံညါဖျိ, ဖးမံခ့ကွၢ်, ဟဲ, ဒ့မုၣ်, နၤန့ၣ်မတၤလဲၣ်ဟါ, မုၢ်နၤတၢ်ခံးဒီးပှၤတဲနသုလၢမ့ၢ်ဧါ, သုတဘၣ်လိၣ်ဟးထီၣ်လၢၤဂ့ၤ. တၢ်ကၠီမုၢ်နၤတၢ်ခံးမ့ၢ်ပှၤတဲလၢဟးထီၣ်လၢၤဂ့ၤ, ဘၣ်ဆၣ်သနာ်က့ဒီး သးဘၣ်သးထီၣ်တၢ်ဟးလီၤဒီးသးကိးတက့ၢ်, သးလဲၤထီၣ်တၢ်ဟးလီၤဒီး သးတိၢ်နီၣ်ဒီးလၢတၢ်ယိၤတဒုဒီး တၢ်နါမုၣ်တဒုဒီး အတၢ်မၤဘၣ်ဒိဘၣ်ထံးသးဒီး တၢ်ဟဲလူၤသးလံ, ခါသးဟဲစံၣ်လံလီၤ တၢ်တဲအီၤ. အသကိးကဲန့ၣ် ဟါ, တၢ်ယိၤအီၤ အိၣ်ဖျီ, တၢ်ယိၤန့ၣ်အိၣ်လၢသးလီၢ်ခံတပၤန့ၣ် အတၢ်ကဟဲလူၤသးတဝဲဒၣ်. ဝါ, ဖးမံခ့ကွၢ်ဝဲသကိးကဲန့ၣ် ကဲ, ခွါ, ကွၢ်သကိးလၢအတပျံၤတဘၣ်တဂၤန့ၣ်နၤဧၢ, ကဲခွါဒၣ်မံၤမ့ၢ်န့ၣ် လဲၤတွံၢ်တက့ၤဒ့မုၣ်အစုဒံး, မ့ၢ်ဟဲက့ၤတွံၢ်လၢပအိၣ်အံၤ မ့တမ့ၢ်အီၤဒီး တၢ်နါမုၣ်မ့ၢ်ဟဲပခးတၢ်တိၢ်အါယၤဘၣ်. န့ၣ်, အသကိးခွါတၢ်န့ၣ် တၢ်လဲၤလီၤ, လဲၤဃီၤဖြီဖြီဖျါဒ့မုၣ်တဝဲ, အဝဲတွံၢ်ထီၣ်တၢ်ပိာ်မုၣ်အန့ၣ်စုနၤ, လၢတွံၢ်ထီၣ်တၢ်ပိာ်မုၣ်အစုန့ၣ် အဝဲပလၢၢ်ဘၣ်ဝဲဒ်သိး ဒီးတၢ်ပိာ်မုၣ်အဒီးကွၢ်ဘၣ်ယၤညါဘီဒီး အစုန့ၣ်ဒ်သိးအသွံၣ်ဒီးအဃ့ထီလီၤဃာ်ဒီး ပှၤသံအနံၤအသီ ပှၤဃ့ထီညါသ့, နသံမၤဟုဟုဟုနၤ, တဘျီန့ၣ် အဝဲစိလိာ်ခိၣ်န့ၣ်, စိလိာ်ခိၣ်န့ၣ် တၢ်ပိာ်မုၣ်န့ၣ်ကွၢ်တၢ်မံၤသီ အီၣ်ဘၣ်ကဒီးဆါဒီးလံ, အီၣ်ဘၣ်ကဒီးဆါဒီးလံ. တၢ်အီၣ်သ့တရၢအံၤဒီး တဘၣ်လိၣ်လူၤဃုအီၣ်ကီကီခဲခဲမး, ဟဲတုၤလၢတၢ်ခိၣ်ခိၣ်ထီလီၤမး. ဝံၤ အဝဲကွၢ်ဒ်န့ၣ်, မ့ၢ်သၣ်ချံအိၣ်မးဂီၤဟူလီၤနၤ တၢ်တဲဒၣ်ဝံၤမ့ၢ်လီၤစွဲခီလီၤစွဲခးတဘှဲပၢလီၤနကွၢ်ဒီးဂ့ၤနၤ, ဝံၤ တၢ်ပိာ်ခွါန့ၣ် အဝဲထံၣ်န့ၣ် အဝဲဖုးမၤဆၢဖိဒီးကိးပူၤအီၤထီၣ် မဲာ်သၣ်ချံကျိညါ မၤတၢ်တဘၣ်တပူၤဒီး တကၠီဖိန့ၣ် ဖံသးပှၢ်န့ၣ် ဘၢဒီးဟုဖဲန့ၣ် သီၣ်ညါဖူ အိၣ်ဘၣ်ကဒီးတၢ်သူၣ်တၢ်ပှ့ၤတၢ်သ့ၣ်တရၢဒီးလံမနုၤ ဟးဝ့ၢ်ဘဲဒၣ်လံ ဖးပျဲၢ်အီၣ်ညါ ဝ့ၢ် မ့ၢ်ဖးမံခ့ဒီး အဝဲအသကိးဖဲအပျံၤတဂၤန့ၣ် ခံဂၤန့ၣ်ကွၢ်ထံၣ်တနီၤနီၤတကၢ စုတနီၤခိၣ်တနီၤ ဖးမံခ့န့ၣ် ပှၢ်လၢခီၣ်ထံးတဲဒၣ်ဒူမးဒီး မ့ၢ်ထံၣ်န့ၣ် ကခးညါန့ၣ်က့န့ၣ် တုၤလၢထံၣ်တပှၢ်တၢၢ်န့ၣ် တၢ်တဲဒၣ် တဲလၢခးဘူၣ်တဂ့ၤ ဆၢထၢၣ်မးဆၢထၢၣ်ပီကျၢၤနၤကျိန့ၣ် ကွၢ်တၢ်ကိးပူၤအီၤ မၤတၢ်မၤတဘၣ်မၤတၢ်တၢ်တပူၤဒီး ဝဲနၤ တဘျီန့ၣ် ဖံသးပှၢ်န့ၣ် အီၣ်ဝဲသကိးန့ၣ် သူၣ်ပှ့ၤနၤတၢ်လီၤဃံညါပြူၤ တၢ်ဂဲၤဆၢထၢၣ်ကၠီဒီးပှၤပှ့ၤတဘိနၤ ဝံၣ်အီၣ်ညါလ့ၣ်စုဆိးခီၣ်ကလါနၤနၤ ဒ်သိးတၢ်ဝံၣ်တၢ်ဘၣ်န့ၣ် ကွၢ်နၤ သုတရၢဒီး ယကအီၣ်သုဒီတဝီလဲၣ် သုမ့ၢ်တနာ်သုခိးကွၢ်စၢ်လီၤဒၣ် ဝဲနၤ တဘျီန့ၣ် မ့မ့ၢ်လၢဖးမံခ့သကိးခွါဖဲအပျံၤန့ၣ်နၤ ကွၢ်ဖဲလီၤမံခ့ ကွၢ်ယကွၢ်ထီၣ်မနုၤလၢနတခးအီၤတဝဲ ဖးမံခ့န့ၣ် အဝဲကၠီၣ်ထံတကသး မုၢ်နၤနီၤ ဝါ တကၠိဖိန့ၣ် ဖံသးပှၢ်န့ၣ်ဟဲဃီၤလံနၤ အကံၣ်တဖိလၢဝဲသ့ၣ်သ့ၣ်ခံန့ၣ်လံ ဝါ ဖးမံခ့န့ၣ်လၢတၢ်ပျံၤတၢ်ဖုးပူၤန့ၣ် တၢ်လၢကျိန့ၣ် ပှၤပညိၣ်ထီၣ်ဝဲမ့ၢ်ဝံၤ ပှၤဆ့ၣ်ဝဲမ့ၢ်ဝံၤမး ပှၤကဘၣ်ခးဒီး ဝါ ကရီကဒါန့ၣ် ပညိၣ်တချုးဒီး အဝဲခွဲးဝဲမဲာ်ခွဲးဒီးကျိပီထီၣ်ဝဲန့ၣ်နၤ ကျိပီထီၣ်န့ၣ် တဲဝဲဒၣ် ဘၣ်ဘၣ်တယၤတဘၣ်ဘၣ်နၤ ဝံၤတဘျီန့ၣ် ဖံသးပှၢ်န့ၣ် ဟဲကံၣ်လူၤဝဲသ့ၣ်တဘျီန့ၣ်န့ၣ် ဝံၤ ဖးမံခ့တဲခွါဧၢ ကံၣ်တခီတဝဲဒၣ် ပှၢ်ခံဂၤန့ၣ် တၢ်လီၤကျိပီနၤ ဟဲက့ၤကံၣ်လံ နၤဟဲက့ၤကံၣ်ယၤဟဲက့ၤကံၣ်နၤ ပှၢ် တကၠိဖိန့ၣ် ဖံသးပှၢ်တၢ်ယိၤတၢ်ပျဲၤန့ၣ် ဖျဲး ညိညါဆီဆီဆီပျၢ်ဃီလၢညိလၢ အဝဲသ့ၣ်သ့ၣ်ခံဂၤမဲာ်ညါန့ၣ် ဆီ အဝဲညိလီၤတၢ်န့ၣ် ဘၣ်တၢ်ကွဲးကမၣ်တစဲးဖိဃီ အခီၣ်ချ့အီၤတယၤဘၣ် လီၤဃံၤထံးခံညါထၢ ညိလီၤတၢ်ခါကွဲးကမၣ်ဝဲတစဲးဖိနၤ ဝံၤ ဖးမံခ့သကိးခွါအပျံၤတၢ်န့ၣ် တဲထီၣ်ဝဲဒၣ် ဖျီၣ်မံခ့ ဒီးဖျီၣ် ဖံသးပှၢ်န့ၣ် အဝဲညိလီၤဘၣ်ဒီးခီၣ်တလံၤအီၤသ့နၤ ခီၣ်ချ့ဝဲ လဲၤဝံၣ်အီၤထံထၢထံ ဝဲဘၣ်ဒီးသးဂ့ၤန့ၣ်နၤပှၤတဂၤန့ၣ် ဖးမံခ့ကွၢ်လီၤတိၢ်သံဘိထွံၣ်သရံးဆၣ်ဃီ တၢ်န့ၣ်ဆိကမိၣ်တမိၢ်ဧါ ဘၣ်လၢဝံၣ်ဂ့ၤဆၢထၢၣ်န့ၣ် ကံၣ်အီၤ တဲပိၢ်တဲအါတၢ်တဂ့ၤ ဝဲ တဲကတၢၢ်တဝီသးပှၢ်ဖိခွါဖးမံခ့န့ၣ် ကံၣ်ပူၤဝဲဖံသးပှၢ်နၤ ဘၣ်က့ၤလၢအသကိးခွါန့ၣ် အကျဲန့ၣ် ဟဲက့ၤကံၣ်က့ၤကံၣ်တၢ်တဲအခဲန့ၣ် သၢခါလွံၢ်ခါဒီး လၢကကံၣ်တလၢက့ၤဖံသးပှၢ်ဒီး ဖးပျဲၢ်လီၤအီၣ်တၢ်ညါဖူ ခိၣ်သၣ်ဃံညီမ့ၢ်လီၢ်န့ၣ် နၤ ဆိကမိၣ်တၢ်လၢသးပူၤ မ့ၢ်မလဲၤခွဲးဘၣ်မတၤဒုယလဲၣ်နၤ ကွၢ်လီၤလီၢ်ခံန့ၣ် ဖံသးပှၢ်န့ၣ် ပျဲၢ်ညါခီၣ်န့ၣ် တၢ်လ့ၣ်ညါ အီၣ်ဘၣ်ဒီးလံ အီၣ်ဘၣ်ဒီးလံ ပှၢ် အဝဲအပျံၤလံ တၢ်တီမံခ့ဧၢ မၤစၢၤထံ မၤစၢၤဒ်နၤ ပှၢ်ဖးမံခ့န့ၣ် မၤစၢၤတဘၣ်ပိာ်လီၤလၢ ကနဲကစၢ်ဂီၢ်တဂၤမးန့ၣ် ပျံၤတၢ်ဆံၣ်လီၤလၢအ့ၣ်လီၤလၢလံဒီး ဝဲနၤ တၢ်တီကွၢ်လီၤဖံဧၢ ပျၢ်က့ၤယၤ ပျၢ်က့ၤယၤ တဝဲဒၣ် ဖံသးပှၢ်န့ၣ် လီၤဃာ်မၤသးဒ်ဒီးလၢသးကညီၤကဲနၤ တၢ်ပျၢ်က့ၤဝဲခီၣ်န့ၣ် ပျၢ်ခီၣ်နီၣ်က့ၤတၢ်ကဘၢလၢဟၢဖၢနၤ လၢတၢ်ကဘၢလၢဟၢဖၢန့ၣ် တၢ်တဖးထံၣ်တဘျုးဟဲတုၤယၤ ကဲ ဖိဒိၣ် စိလီၤခိၣ်တဝဲ လၢဖးတဘျီန့ၣ် စိလီၤခိၣ်န့ၣ် ကျိပာ်လီၤလံနၤ ကျိပာ်လီၤလံန့ၣ် တကၠီမိၢ်နီၢ်မၤဘှ့ယုာ်မး ဝါ ဖးထံၣ်တဘျုးထီလီၤဖိဒိၣ် နၤန့ၣ်မရၤလီၤဒ်ဒဲး ဝါ ကိးပယီၤမံသးယၤလီၤ ယၤလီၤ တၢ်တဲအီၤဖးထံၣ်ဧၢ သးလီၤ ဖိဒိၣ်ဘၣ်နၤလၢ် ဘၣ်နီတမံၤဘၣ်မ့ၢ်ဧါဒ်ဒဲး ဝါ ဘၣ်ဒုးဘၣ်တၢ်နီတမံၤဘၣ် တဲဝဲတၢ်ဘူၣ်ဂ့ၤဒ်တဲဝဲဒၣ် နဟဲတုၤနမၢယစိလီၤခိၣ်န့ၣ် ပှၤဘၣ်တၢ်နီတမံၤဘၣ်နၤ ဖးထံၣ်ဧၢ တၢ်ဘျုးလီၤတဲဝဲဒၣ် တကၠီဖိန့ၣ် တၢ်ကလုၢ်သီၣ်လၢ တၢ်ပိာ်ခွါလီၢ်ခံန့ၣ် ယၤနာ်က့သ့ၣ်တဘၣ်တၢ်နီတမံၤယဲၢ်ဘၣ် နမၢပှၤစိလီၤခိၣ်န့ၣ် ယစိလီၤပျးဝဲခံမး နခးယၤတဘၣ်ဘၣ် ဝါ တဘျီန့ၣ် အဝဲတဲဝဲကတၢၢ်ဘျီဒ်န့ၣ် ဖံသးပှၢ်န့ၣ် ဂဲၤထၢၣ်လံနၤ ဝံၤဂဲၤထၢၣ်ပှၢ်န့ၣ် စူၤမဲာ်တဘိဘိဒီးဖးထီကနၣ်အ့ၣ်ဖှဲနၤ ဝါ တဘျီန့ၣ်မ့ၢ်လၢဖးထံၣ်တဘျုးထံၣ်လီၤန့ၣ် ကဲ ဒိၣ်ဖု မၤယမၤနီၢ်သးရ့ခါတဲဝဲဒၣ် တကၠီဖိန့ၣ် ကျိပာ်လီၤလံနၤ ဝါ နတၢ်တဲဝဲဒၣ်ကျိပာ်လီၤန့ၣ် ပာ်ထီၣ်အိၣ်ညါခံထံၣ်သၢထံၣ်နၤဧၢ နတုၤလၢကျိဘျါအ့ၣ်ခုၣ်လီၤမၢ်လီၤန့ၣ် ဖံသးပှၢ်ဘၣ်တၢ်နီတမံၤလိၤယၤ ဝ့ၢ်တလီၤဂာ်လၢအဆူးအဆါနီတယၤတၢ်န့ၣ်န့ၣ် ဖိသၣ်တၢ်ဂဲၤလိာ်ကွဲလီၤမး နတၢ်အံၤဟါ, နသုကျိချံပှၤသၣ်သ့ၣ်တဖၣ်န့ၣ် တလီၤဆီဒီးဖိသၣ်တၢ်ဂဲၤလိာ်ကွဲဒီး, သုခးဖျဲၣ်ခးခးန့ၣ် မၤထိးဘျိယမဲာ်သၣ်လၢဃံဃံလၤလၤတဘ့ၣ်တကဲးမးတန့ၢ်ဘၣ်. ဝါ နံၤဆဲးဒၣ်ဒ်နံၤကွၢ်တံၢ်တၢ်ယလီၤနၤ, ပှၤဘၣ်က့ၤလၢယကလဲၤလီၤနီၤ. ပှၤလၢန့ၣ်တပှၤဒ်တအံၤလီၤကျိချံနၤ တအံၤလီၤကျိချံန့ၣ် တၢ်တဲဒၣ်ဖံသးပှၢ်တၢ်နါတဒုန့ၣ် ကဟဲကံဒီး ပှၤ တၢ်တဲဒၣ်ဖးပိာ်ကိးန့ၣ်ဟဲတုၤလီၤ ကဲဖါတံၢ်ဧၢ, ပျဲကျဲပျဲကျဲဒီးအိၣ်လၢသးလီၢ်ခံ, သးကမၤတထံၣ်အမ့ၢ်ပှၤဝဲ ဝါ, တကၠိဖိန့ၣ် တၢ်နါမုၣ်ပှၢ်ဒုန့ၣ် နၢ်ဟူတၢ်ဝဲဒၣ် ဖးပိာ်ကိးကလုၢ်န့ၣ် အဝဲပတုာ်ညါဖျိဒီး ဖးပိာ်ကိးဒုဆဲပညိၣ်လံနီၤ. ဖးပိာ်ကိးဆဲပညိၣ်လီၤန့ၣ် အဝဲထံၣ်ဖးပိာ်ကိးဒီး ဖးလီၤဖံလံ, နဟဲပၢၢ်ထီၣ်လံဧါဘျီညါအံၤဧါ, အိၣ်ခိးလီၤနခိၣ်ဖးယံာ်လံဒီး ဖးပိာ်ကိးန့ၣ်ကွၢ်အ့ၣ် လီၤကးလၢထံၣ်ဘၣ်တဘျီနီၤ တၢ်တဲအီၤဖံဧၢ, တမံၤမံၤတမံၤမံၤဒ်ဟဲမၤတ့ၢ်တၢ်လီၤပသးရ့, နဲကျဲအိၣ်နလဲၤနီၤ ဟံးနၤတၢ်ခွဲးတၢ်ယာ် နတဘၣ်လိၣ် တဲယန့ၣ်တဂ့ၤ, တကၠိဖိန့ၣ် ဖံသးပှၢ်န့ၣ် ဟဲစံၣ်တဖိဒီးစ့ၢ်နၤ, လၢကဟဲစံၣ်တဖိဒီးစ့ၢ်န့ၣ် ဖးပိာ်ကိးန့ၣ်ကျိပာ်အိၣ်ဒီးလံနၤ, ကျိပာ်အိၣ်န့ၣ် ဖံသးပှၢ်န့ၣ် ကိးပသူဒီးလံ, ကိးပသူလီၤဃံၤမၤညါဘြီနၤ, လီၤဃံၤန့ၣ် ငွ့ၢ်လိၣ်ဝဲန့ၣ် ခံထံၣ်သၢထံၣ်န့ၣ် အိၣ်မၤညါဂၢၢ်တ့ၢ်လၢနၤ ပှၤဘၣ်မနုၤဖဲဖးပိာ်ကိးတၢ်တဲဝဲဒၣ်ကျိပာ်အိၣ်န့ၣ် အကျိချံန့ၣ်လဲၤမၤညါအဂီၢ်, ဘၣ်တီတီ သးပှၢ်အိၣ်ထီၣ်ဒီးသးပှၢ်ထီၣ်ဖဲအစ့ၢ်န့ၣ် သးနပှၢ်ဖဲအစ့ၢ်န့ၣ် လီၤထီၣ်ခိၣ်ပြူနၤ, တကၠိဖိန့ၣ်အိၣ်မးဘှ့ၣ်ယုၢ်လၢမး, တုၤလၢအိၣ်ဘှ့ၣ်ယုၢ်လၢဘျီန့ၣ် ပှၤ ဖါတံၢ်ပိာ် ဖါတံၢ်လၢအဂုၤအဂၤလၢတဝီသးပှၢ်လၢပှၤဂုၤပှၤဂၤန့ၣ် လဲၤကွၢ်ဝဲအၢ ဖံသးပှၢ်ဝဲသံဒ်အအိၣ်ညါဃ့ထးဒ့ တၢ်လီၤဂာ်လၢပှၤကညီလၢသံလၢပူၤကွံာ်လံ တၢ်ဝံတၢ်နါအိၣ်ဂ့ၤလၢသးဝံၤလီၤဒီးတၢ်န့ၣ် အိၣ်မၤညါဃ့ထးဒ့ဒီး မဲာ်လံတက့ၢ် တကဲယိၤစူၤယလီၤ တၢ်ဃံတၢ်ကွဲယလီၤနၤ တဘျီဒီး ဖါတံၢ်တဘျုးတဲထီၣ် ပှၤ ကတၢၢ်ကတာ်ထီၣ်ဝဲထံၣ်ဧဲ တၢ်အံၤ ဝံၤဒီးလံတဒုတဝဲဒၣ် အိၣ်ထီၣ်က့ၤတဒုဒုလီၤနၤ ပှၢ်တဘျီန့ၣ် မ့မ့ၢ်ဖါတံၢ်မီၤတ့ၢ်အီၤန့ၣ် တၢ်တဲပှၢ်ဂ့ၤလၢဒီးအဖိဒိၣ်ဖးပိာ်ကိးဟဲတုၤဟဲချုးတၢ်ခံနၤ မ့ၢ်တဟဲချုးတၢ်ခံဘၣ်ဒံးဘၣ်ဒီး ပှၤသ့ၣ်တရၢဒီးကဘၣ်က့ၤလၢဒူသဝီလီၢ်လံၤဒ်တဘျုးဂၤနၤဒၣ်အံၤ ဖးပိာ်ကိးန့ၣ် မုၢ်လ့မုၢ်လ့ ဖးပိာ်ကိးန့ၣ် တၢ်မၤပှၤကျိချံတၢ်အူတၢ်ပီစဘၢၣ်စၢၤလံဒီး ပှၤတဘျီဒီးပှၤကွၢ်ဖှိၣ်လၢတဝီသးပှၢ်ဖိခွါမဲာ်သၣ်န့ၣ် ပှၤကွၢ်ဖှိၣ်တၢ်ဖးမံခ့မဲာ်သၣ်လီၤ ဖးမံခ့ဆးသးတဘၣ်ဒီးသ့ၣ်ညါသးတၢ်ကမၣ်ယဲန့ၣ် အဝဲတဲတၢ်ဘူးတံၢ်ဝဲတၢ် ဝံသးစူၤလီၤ ဝံသးစူၤလီၤ မုၢ်ဂၤသ့ၣ်ဖါတံၢ်သ့ၣ်ဧၢ တဲသးတဆိကမိၣ်သးလၢတၢ်ဂ့ၢ်တၢ်ကျိၤန့ၣ် ကကဲထီၣ်သးကဲဘၣ် ဝံသးစူၤလီၤ ဝံသးစူၤလီၤ ပှၢ်တဝီသးပှၢ်န့ၣ် ပှံၢ်ဒီးဖိခွါတကဲဘၣ်န့ၣ် ကွၢ်ဝဲဖိခွါန့ၣ် ဝံသးစူၤ ဝံသးစူၤ တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးကဲန့ၣ် ဝံသးစူၤ လၢနတၢ်ဝံသးစူၤဃိ လၢနတၢ်တကနၣ်နူၤတကနၣ်နၢ်တၢ်သ့ၣ်တဖၣ်န့ၣ် နနၢ်ကုပူၤသ့ၣ်တဖၣ်န့ၣ် ဘၣ်လူနတၢ်ထးလူဧါ ယမ့ၢ်နအိၣ်လံဃိနအိၣ်ဘၣ် နဟးကွဲပှၤဒံၣ်ပှၤဖိ အံၤပှၤဖိသံလံ ယကဘၣ်လဲၤတဲက့ၤ ပှၤမိၢ်ပှၤပၢ်ယလီၤ ဝဲတဲတပှၢ်တဲန့ၣ် ပှံၢ်ဒီးလၢကဖုယီၢ်ဝဲဒၣ်ဖိခွါမဲာ်သၣ်နၤဧၢနၤ ပှၢ်ပှံၢ်ဒီးတကဲလံနၤ တဝီသးပှၢ်န့ၣ် တၢ်ကဲဝဲဖိခွါတဂၤန့ၣ် အဲၣ်ဝဲဒိၣ်ကတၢၢ်အံၤလီၤ တၢ်မၤတၢ်ကဲသးယဲလီၤဒီး အဝဲကဲဒၣ်တဝီသးပှၢ်တဂၤ အဖိခွါတကနၣ်လီၤဒီး လီၤပှံၢ်ဒီးယဲနၤ ဖါတံၢ်တဘျုးတဲအီၤကဲ တၢ်တဲအီၤတဝီသးပှၢ် တဲဃုာ်တဲအါဒီးတၢ်လဲၤတဂ့ၤ တၢ်ဖိဒံဖိသၣ်သံဒီးသံလံ မၤမူတၢ်ကသ့လံဧါ တဲဝဲဒၣ် အဃိန့ၣ် ခံမံၤတမံၤဒီး ပတၢ်ဖံးတၢ်မၤတဝံၤတဘၣ် အိၣ်ဒံးတဒုဒံး တၢ်တဲအီၤ တၢ်ဖံးတၢ်မၤဖးဒိၣ်အံၤ ဝဲ ဘီပှၤကွၢ်ဃီဖးပိာ်ကိးမဲာ်သၣ် ကဲဖိဒိၣ် မၤကဲလီၤဒ်တဲ မၤကဲလီၤ မၤကဲလီၤ မၤဘၣ် တၢ်တဲအီၤဖါတံၢ် ဒီးပကဘၣ်ဒွဲၣ်ထီၣ်က့ၤဖံတဂၤအံၤအကၠိၣ်န့ၣ်နၤ တဘျီန့ၣ် ပှၤဟံးန့ၢ်စိခံန့ၣ် ပှၤဒွဲၣ်နီၤနၤ ပှၤဒွဲၣ်န့ၣ် ကဲကပျီညါ ပှၤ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 အူလီၤန့ၣ် မ့မ့ၢ်လၢအတကိးခွါဖဲအပျံၤအဆိၣ်န့ၣ် ပှၤတဘၣ်ဒိဒံးဘၣ်နၤ တၢ်တအ့ၣ်အီၤဒံးယဲဘၣ်နၤ ကဲတဝီသးပှၢ်တဲအီၤ ယီၤထီၣ်က့ၤပှၤလၢအသံတဂၤန့ၣ်ထံၣ် ဘၣ်က့ၤဆှၢလၢပှၤမိၢ်ပှၤပၢ်အိၣ်ဒံး နမၤဒီးလၢခံတဘျီနီၤ နၢ်ပူၤမ့ၢ်တအိၣ်ဘၣ်မး ပှၤတဝီသးပှၢ်န့ၣ် ပှံၢ်ထီၣ်တၢ်ယဲနၤ ပှံၢ်နၤကသ့ၣ် တၢ်တဲအဖိခွါအဲၣ်ဝဲဒိၣ်တဂၤန့ၣ် စုအတမၤဝဲတုၤလီၤ စုတမၤတုၤလီၤခီယိဘၣ်နၤ တဘျီပှၤယီၤထီၣ်က့ၤဝဲတၢ်ပိာ်ခွါလၢတဂၤန့ၣ် အကၠိၣ်န့ၣ် ပှၤလၢတၢ်ဘှ့ၣ်တၢ်ဘှီၣ်ပူၤန့ၣ် တလီၤဆီဒီး ပှၤတဲပှၤလဲၤထီၣ်ဆှၢပှၤသံလၢတၢ်သွၣ်ခိၣ်ယိဘၣ် တချုးပှၤက့ၤန့ၣ် ပှၤခိးကွၢ်တုၤလၢ ပှၤဒွဲၣ်ဒီးဖံသးပှၢ်န့ၣ်လီၤပ့ၤမး တဘျီန့ၣ် ပှၤက့ၤဝဲဒၣ်န့ၣ်နၤ ပှၤက့ၤတလၢတကုာ်လီၤန့ၣ် ပှၤဟဲပၢၢ်လီၤလၢတၢ်ခံးကျါန့ၣ် သူသူသူပၢၢ်ထီၣ်ဖုသးပှၢ်တၢ်နၤ တၢ်တဲဝဲဒၣ်ဖုသးပှၢ်န့ၣ် မဲာ်သၣ်ချံအိၣ်တကပၤလီၤနၤ ဟဲဟီၣ်ညါ တၢ်ဖံဧၢ, ယဆိကမိၣ်သးယကဘၣ်က့ၤလၢနမဲာ်ညါ, မၤကဒံမၤကဒါနက့ၤလၢယမဲာ်ညါလံဧါမၢ်, တၢ်ယအိၣ်တဂၤဒီးယအိၣ်တမုာ်လၢၤဘၣ်, ဘၣ်ဆၣ်သနာ်က့န့ၣ် နက့ၤဒၣ်နသုနဘၣ်လိၣ်သူၣ်ဆံးသးဆံးတဂ့ၤ, မ့ၢ်ဘၣ်ဃးလၢဖိသၣ်ဝဲဒီး ယကလူၤမၤသံနၤတုၤလၢအန့ၣ်လီၤ. ယမၤသံန့ၢ်နၤမ့ၢ်န့ၢ်ဒီး ယကဟံးန့ၢ်နၤအသူၣ်အသးန့ၣ် ယကလုၢ်ထီၣ်က့ၤနၤတထံၣ်, ဖဲတၢ်သၢသီလွံၢ်သီတီၢ်ပူၤ ယကမၤတုၤလၢန့ၣ်လီၤ. တဲကတၢၢ်လီၤန့ၣ် ဝဲကၠီထီၣ်ဝဲမါဃံအကွဲၢ်ဧါနက့ၤ ကၠီလီၤမၢ်ဖဲဝဲဒၣ်တၢ်ခဲကျါန့ၣ်, ဝဲပကတဲမ့မ့ၢ်တဝီသးပှၢ်က့ၤကၠီဝဲဒၣ်ပှၤဖိခွါတဂၤန့ၣ် က့ၤဟုၣ်ဒုးဝဲဒၣ်ပှၤမိၢ်ပှၤပၢ်န့ၣ် ပှၤမိၢ်ပှၤပၢ်ဒ်ဒီးမဲာ်ထံမဲာ်နိ ဒီးဟီၣ်ဒီးယဲန့ၣ် တဝီသးပှၢ်သ့ၣ်မၤတဘၣ်လၢၤယဲဘၣ်, ဖိခွါတၢ်ကမၣ်လီၤ. ဘၣ်မနုၤတၢ်ဂ့ၢ်တၢ်ကျိၤ ဖိဒံဖိသၣ်ညါဘီၣ်သ့ၣ်တဖၣ်န့ၣ် လၢတၢ်လဲၤခီဖျိတအိၣ်သ့ၣ်တဖၣ်န့ၣ် ပတပျဲဟးဘၣ် မုၢ်နၤတၢ်ခံးန့ၣ် ခီဖျိတဝီသးပှၢ်ဖိခွါနၢ်ပူၤတအိၣ်ဘၣ်အဃိဒီး သကိးန့ၣ်ကဘၣ်သံဝဲဒၣ်. ပှၤတဝီသးပှၢ်ဃ့ကညးလဲၤလိၤ ဘျီပှၤတဲကဲနၤကဲတမၤဘၣ် ပှၤသံလံဒီး ပှၤပမ့ၢ်တဲလၢဖုၣ်န့ၣ် အဝဲသ့ၣ်န့ၣ်တီၢ်ဖျါသးတက့ၢ်, ဝဲလၢတဂၤကစၢ်ဟံၣ်တဂၤကစၢ်ဃီနၤ, က့ၤတုၤဝဲတဂၤကစၢ်ဟံၣ်တဂၤကစၢ်ဃီန့ၣ် ပမ့ၢ်တဲလၢဖုၣ်န့ၣ် မံမံမံမုၢ်ဝါထီၣ်ကဒီးတဂီၤနၤ. ပတုၤလၢမုၢ်ဝါထီၣ်ကဒီးတဂီၤလီၤန့ၣ် တၢ်တဲဝဲဒၣ်ပှၤတၢ်ပိာ်ခွါဖိန့ၣ် ပှၤမၤဂ့ၤမၤဝါပှၤလဲၤခူၣ်လီၤက့ၤဝဲနၤ. တုၤလၢပှၤလဲၤခူၣ်လီၤဝဲန့ၣ် တၢ်တဲဝဲဒၣ်ပှၤတနၤဘၣ်တနၤ, တနၤဘၣ်တနၤန့ၣ် ပှၤဒူဖိတဝီဖိန့ၣ် ဟးလူၤစၢ်ကွၢ်တၢ်နၤဧၢ, ဟးလူၤစၢ်ကွၢ်နာ်က့ တထံၣ်လၢဘီသိၣ်တဒုန့ၣ် ဟဲပၢၢ်ထီၣ်လၢၤဘၣ်, အကၠိဒီးတနၢလီၤယဲဘၣ်, အခီၣ်လီၢ်ဒီးတထံၣ်လီၤယဲဘၣ်နၤတၢ်န့ၣ် ပှၤလီၤကမၢကမၣ်ယဲနၤ, အိၣ်ဒီးမ့ၢ်န့ၣ်တသီခံသီလီၤန့ၣ်, ပှၤဒူဖိတဝီဖိဒီး ဆိကမိၣ်ဒ်တၢ်အၢတၢ်သီတအိၣ်လၢၤယဲဘၣ်, တၢ်တဲဝဲဒၣ် ဆိကမိၣ်ယဲန့ၣ်မး တအိၣ်လၢတၢ်ပလီၢ်ပဒီပူၤဒီး ကဘၣ်ဝဲဖဲပတဲဘၣ်မုၢ်ဘၣ်လီၤဖဲန့ၣ် 3 နၣ်ရံၣ်နၤဧၢ, မုၢ်ဘၣ်လီၤဝဲဖဲ 3 နၣ်ရံၣ်နၤဧၢ, မုၢ်ဘၣ်ဖဲန့ၣ် 3 နၣ်ရံၣ်ဒီး ပှၤမုၢ်ဂၤတၢ်မုၢ်ပှၢ်ကဒီးတဘိယဲနၤဧၢ, တၢ်မုၢ်ပှၢ်ဘိန့ၣ်ကလဲၤပျဲလဲၤပျီသ့ၣ်ညါ, ပှၤဒူဖိတဝီဖိလဲၤထံၣ်ဝဲလၢအသံနၤ, ပှၤလဲၤသံလီၤန့ၣ် ဖါဆွဲသိန့ၣ် ဟဲပျးဝဲပှၤဒူဖိတဝီဖိထံၣ်ဝဲမုၢ်ဂၤနၤန့ၣ် တၢ်သံန့ၣ် သ့ၣ်ညါပူကနံၤ, ပှၤမ့မ့ၢ်ဖါဆွဲသိန့ၣ် တဲဝဲကဲ မုၢ်ဖါတံၢ်သုဧၢ, သုခိးဆိဘၣ်စၢၤပှၤကၠိတကၠိအံၤဒီး ယကလဲၤဆိဘၣ်စၢၤလၢယသကိးကွၢ်ဖးဖီကိးဟံၣ်တဘျီနၤဟါ, ပှၤတၢ်တဲဝဲဒၣ် ဖါဆွဲသိန့ၣ် လဲၤကံၣ်မးတူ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  လဲၤကံၣ်တုၤဝဲဟံၣ်ဃီထံးန့ၣ် ဖါဆွဲသိန့ၣ်ထံၣ်ဝဲဒ့မုၣ် ဖါတိၢ်ကိးဖီန့ၣ် အိၣ်လၢဟံၣ်ပူၤန့ၣ် ဟဲအိၣ်သကိးဝဲဒၣ်ဖးဖီကိးန့ၣ် ကိးဝဲခွါ, ဟဲခွါ, ဟီလီၤ ဆွဲသိ, ဝံၣ်န့ၣ်ဟဲကံၣ်မးဒီးတၢ်ကိၢ်တၢ်ကဲမဲာ်ဂီၤနၢ်ဂီၤဘၣ်လီၤနၤ ဟဲကံၣ်ကရီကဒါမးဘၢဘၢန့ၣ်, အံၤဒ်ပှၤသံတဂၤဒီးလံနၤ မုၢ်ဂၤသံတဂၤနၤ, တမံၤမံၤတမံၤမံၤနၤ လဲၤဆဲးကွၢ်ဆီဘျးဘျးဖိဝဲ တဲဝဲဒၣ် အခီကၠိဖိ, အဝဲဟံးထီၣ်ဝဲထၢၣ်ဖိမီၤဖိကျိဖိဝၣ်ဖိဒီးဝဲကစံၣ်လီၤဒီး ကွၢ်ဝဲဒၣ်ဖိသၣ်မုၣ်န့ၣ် ကဲတဲဝဲဒၣ်ဒ့မုၣ်, တမံၤတမံၤနၤ အိၣ်ဆိဘၣ်စၢၤလၢ အဝဲဒၣ်ယမိၢ်ထံၣ်နီၤ, တဲဝဲကၠီတဘၣ်လိၣ်သူၣ်ကိၢ်သးဂီၤတဂ့ၤတဲဝဲဒၣ်, လဲၤဆိဘၣ်စၢၤသးကအိၣ်ဒီးသးမုၢ်ဂၤခံဂၤတဲဝဲ, တဲကတၢၢ်ဝံၤဒီးဖးဖီကိးန့ၣ် စံၣ်လီၤယဲနၤ စံၣ်လီၤလီၤန့ၣ် အဝဲသ့ၣ်သ့ၣ်ခဲန့ၣ် လဲၤဝဲလၢကျဲနၤ လဲၤလၢကျဲန့ၣ် တဲသကိးတၢ်နံၤနူ နံၤနူ နံၤနူနၤဧၢ, ဖါဆွဲသိန့ၣ် တဲဝဲဒၣ်ဖးဖီကိးနၤ, ပှၤနၤတမ့ၢ်ဘၣ်ခွါ, ဆိကမိၣ်သးလၢဘီသိၣ်အၢအၢသီသီတဒုဒီး တၢ်တသီခံသီတဟဲပၢၢ်ထီၣ်လၢၤဘၣ်, ဒီးဆိကမိၣ်သးလၢလွဲၢ်ဖးက့ၤလံ ဘၣ်ဆဲးဘၣ် ဘၣ်ဒီးကကွၢ်ခူသူၣ်ခူလံာ်တၢ်လဲၤလိၤလီၤသၢဒၣ်အံၤဒီး ဘၣ်ဒီးလၢန့ၣ်ယါဝဲမုၢ်ပှၢ်လၢန့ၣ်တဂၤ ဘၣ်ဘၣ်တဘၣ်ဘၣ်န့ၣ် ဖးဖီကိးတဲဝဲဘၣ်သ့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 ၣ်တဲဝဲဒၣ်, သးဆိကမိၣ်ဒီးဘီသိၣ်တဒုဒီး တမ့ၢ်လၢဘီသိၣ်မုၢ်ဆ့ၣ်မုၢ်ဂီၤဘၣ်, ကဘၣ်မ့ၢ်ဘီသိၣ်ဝံနၤလီၤ. ခံမံၤတမံၤန့ၣ် တၢ်တဂ့ၢ်တၢ်ကျိၤတခါအံၤ ဘၣ်ဃးလၢအိၣ်တနၤန့ၣ် ဖံသးပှၢ်န့ၣ် သးကွၢ်လီၤဃာ်လၢသးကသ့ၣ်ညါဘၣ်ဝဲသ့ၣ်သ့ၣ်ယဲနၤ. အဃိန့ၣ် ဘၣ်ဆၣ်သနာ်က့ဒ်လဲၣ်မ့ၢ်တုၤမး ပခိးကွၢ်စဘျးဒ်တဲဝဲ ဒီး မ့ၢ်ဖါဆွဲသိဒီး တဲဝဲဒၣ်ဖးဖီကိးန့ၣ် တၢ်တဲအခွါဒီး ဖဲဒူပူၤဒူဝီပူၤဒီး မိၤဆိခဲလၢာ်ကျါလၢနညါဘီၣ်ကတၢၢ်ယဲလီၤ. ဘၣ်ဆၣ်သနာ်က့ဒ် အါတက့ၢ်လၢပှၤပာ်ဂံၢ်ပာ်ဘါလၢနၤယဲလီၤ. မ့ၢ်ဘၣ်တဲလၢတၢ်ကတိၤလၢာ်န့ၣ် ပှၤနၤ တၢ်န့ၣ် နပျးနပၢ်ခီၣ်လီၢ်န့ၣ်လံမ့ၢ် တၢ်တဲအီၤ ပျးန့ၢ်တန့ၢ်သ့ၣ်ညါဒီး သးပၢ်ဒီးသးတတိၢ်ဘၣ်နီတဘျီ သးတထံၣ်ဘၣ်ယံၤဘၣ်တဲဝဲဒၣ်. ပှၤဖဲဝဲသ့ၣ်ခံဂၤန့ၣ် တဲသကိးတၢ်က့ၤလၢကျဲခါန့ၣ် တဲဝဲဒၣ်ပှၤ မ့မ့ၢ်လၢအဝဲသ့ၣ်ခံဂၤန့ၣ် မဲာ်ချံကျံလီၤလၢပှၢ်ကတီၢ်ထဲန့ၣ် တိၢ်လၢဖုသးပှၢ်တၢ် အတၢ်ဘိၣ်ခိၣ်ကးဘၢပျးလၢမဲာ်သၣ်ချံန့ၣ်တကပၤနၤဧၢ. ဒီးဖါဆွဲသိတဲဝဲဒၣ်ဒီးဖဲလဲၣ်နၤ ခွါ ဒီးဖဲလီၤဖုသးပှၢ်တဂၤန့ၣ် ကျဲအိၣ်ဒီးတဲဟးလၢကျဲ ဟးလၢသ့ၣ်ကတီၢ်ထံးပှၢ်ကတီၢ်ထံး တၢ်ဘိၣ်လၢခိၣ်ဖျီနၤန့ၣ် လီၤဂာ်လၢတိၢ်ဝဲတဘျီနၤဒၣ်န့ၣ် မဟါကီးလီၤဃာ်ဒ်ယတိၢ်တပဲာ် တိၢ်ဖဲလဲၣ်နၤ. ဖးဖီကိးတဲအီၤ လၢဆိကမိၣ်ဆိကမးရ့ခွါတဲဝဲဒၣ် ဘၣ်ဒီးတၢ်ကဟဲလၢအဆွေအမျိုး တမုၢ်တခွါအိၣ်ဒံၣ်ဖိဖိလံၤအိၣ်တဂၤယၤသၢတဲဝဲဒၣ် ကဲဘျဲတခီတဲဝဲ. တဲကတၢၢ်န့ၣ် အဝဲသ့ၣ်ခံဂၤန့ၣ် ဖျီဝဲဖဲတၢ်မဲာ်ညါနၤ အဝဲသ့ၣ်လဲၤ လၢပမ့ၢ်တဲလၢဖဲန့ၣ် လဲၤတုၤမးဖဲမုၢ်ဂၤန့ၣ်သံလီၤနၤဧၢ. ပှ့ၢ်ပှၤဒူဖိဒီဖိဆၢထၢၣ်ကွၢ်တၢ်တဲသီပလုာ်ပလၢ်ပလုာ်ပလၢ်နၤ. ဝါ တဘျီဖးဖီကိးတဲအီၤဒီးဖျီ တၢ်အံၤမတၤဒုးတၢ်ဂ့ၢ်တၢ်ကျိၤကဲသးလီၤ သုထံၣ်ထွဲပိာ်ထွဲခံတဂၤယၤ. ပှၤဖါတံၢ်လၢကျါတၢ်နၤ တဲဝဲဒၣ် ဟဲကဲထီၣ်သးခီၣ်ထံးခီၣ်ဘိဒီး မ့ၢ်အသံလၢမတၤဒုဃိမတၤဒုဃိဒီး တယာ်တဘၣ်ဘၣ်နၤ. ဘၣ်ဆၣ်သနာ်က့ဒီး ဖဲပဟဲစံၣ်တုၤန့ၣ် ယထံၣ်ဖုသးပှၢ်တဂၤ အတၢ်ဘိၣ်ထီၣ်ခိၣ်န့ၣ် အတၢ်လဲၤထီၣ်ဝဲဖဲန့ၣ် မ့မ့ၢ်ဒၣ်ပှၤတဂၤန့ၣ် မ့ၢ်အီၤဒီးတယာ်တဘၣ်ဘၣ်နၤ. ဝါ နၢ်ဟူယဘျီန့ၣ် မ့မ့ၢ်လၢဖါဆွဲသိန့ၣ် ဝဲဆိကမိၣ်ဝဲနီၢ်အဘျီဃီနၤ ဟ့ၣ်ခွါ ဖုသးပှၢ်ပထံၣ်မုၢ်တဂၤန့ၣ် ဘၣ်တၢ်တဂၤန့ၣ်ဟီ အီ ယနီၣ်ဝဲလံလၢမနၤကီးတပဲာ်န့ၣ် လၢမုၢ်ဟါလီၤ လၢမဟါကီးတပဲာ်န့ၣ် ယထံၣ်တဘျီဖိ ယထံၣ်န့ၣ် အဝဲဟဲကွၢ်တၢ်ခူသူၣ်ခူလံာ်လၢနဟံၣ်တကပၤန့ၣ် ဘၣ်သ့ၣ်ကလဲၤလၢနဟံၣ်ဟီ ပှၤတဘျီန့ၣ် ဖးဖီကိးန့ၣ် အဝဲဖုမၤစၢၤဖုဒီး နခွါနီၤ ဘၣ်ဒီးကလဲၤလၢသးဟံၣ်ဧါသၢ သးဟံၣ်သးဃီတၢ်တဲဝဲဒၣ် အိၣ်တၢ်နဒ့မုၣ်တဂၤဒီးသးမိၢ်တဂၤလီၤမၢ် ကဲက့ၤစံၣ်တခီတဲဝဲဒၣ်. ပှၤတဘျီန့ၣ် အဝဲသ့ၣ်သ့ၣ်ကဲန့ၣ် ဟဲက့ၤကံဒီးဟဲက့ၤကံ, ဟဲက့ၤကံဒီးဟဲက့ၤကံနၤ, ပှၤပမ့ၢ်တဲလၢဖုသးပှၢ်တဂၤန့ၣ် အဝဲလဲၤလဲၤတုၤထီၣ်ဖဲဖးကပီၤကိးဟံၣ်ခီၣ်တုၤလီၤဒီး ကိးကၠီဒီးဟံၣ်ကစၢ်နၤ, ဝဲဟံၣ်ကစၢ်, ဝဲဟံၣ်ကစၢ်, ဟံၣ်ကစၢ်တအိၣ်နီတဂၤယၤ ဒီးဖးပီၤကိးမိၢ်ဒီး မတၤတဂၤဟဲကိးဒီးတၢ်တဂၤလဲၣ်နၤ ဖိဒိၣ်မုၣ်န့ၣ်ကွၢ်ဒံးမုၢ်ဒဲး, ပှၤ အဝဲကွၢ်ဒီးထံၣ်လၢဖုသးပှၢ်တဂၤနၤ, ထံၣ်လၢဖုသးပှၢ်နၤ ဖျီၣ်တဝဲဖု, ဘၣ်မံၤမံၤအီၤနၤ, အ့ဒၣ်အံၤဒ်သးကဲဝဲဒၣ်ဖးပီၤကိးအသကိးဝဲတဲဝဲဒၣ် အတၢ်သ့ၣ်ညါသံခိးလိာ်သးလီၤ, တမံၤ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 ဒီး သးကဟဲတဲသကိးတၢ်လၢတၢ်ဂ့ၢ်တၢ်ကျိၤနီတစဲးဖိဝဲ, ဒီးနသုဟဲလီၤတဲတၢ်လၢဟံၣ်ဃီထံးမးနၤ မ့ၢ်ဖးပီၤကိးအမိၢ်န့ၣ် အဝဲဆၢထၢၣ်ထီၣ်ဖဲ ပကတဲမးဖီတိၢ်ကိးအလီၢ်ခံန့ၣ် မ့ၢ်ဖီတိၢ်ကိးကွၢ်လီၤပှၤတဂၤအံၤ တထံၣ်ဘၣ်မဲာ်သူမဲာ်နါနီတဘျီဘျီဒီး ကဲဒၣ်ပှၤတမှံၤတပျီၤန့ၣ် နၤအီၣ်ကြီတဘူၣ်ဘၣ်နၤ, ပှၤဝဲန့ၣ်ပှၤခိၣ်နူာ်ဖျဲးပှၤခိၣ်နူာ်ဆှးဒီးယဲနၤ တၢ်တဲဒၣ်ဖီတိၢ်ကိးန့ၣ်, ပှၤနၤတၢ်တဲအီၤဖုဧၢ, နဟဲတၢ်အံၤဘၣ်လၢ ဖးပီၤကိးတအိၣ်ဒီး အတၢ်လဲၤတၢ်က့ၤတၢ်တစဲးဖိတမှဲးဖိဝဲ ဒီးနဟဲညီလၢခံတဘျီတသ့ယၤနၤ တသ့ဘၣ်တသ့ဘၣ်, ယတၢ်လိၣ်တၢ်လဲၤအိၣ်ဒီးအိၣ်, အဃိန့ၣ် မံၤမံၤအမိၢ်ထီၣ်ယၤ, အမိၢ်မိၢ်န့ၣ် မ့ၢ်ဟဲတဲလီၤတၢ်ယၤတစဲးဖိဝဲ, ဟဲလီၤဟံၣ်ခီၣ်ထံး, အမိၢ်န့ၣ်တဲဒီးဖဲလီၤဖိဒိၣ်မုၣ်, မတၤတဂၤဟဲကိးနီၤ တၢ်န့ၣ်ဟဲဃ့ကမၣ်ဟီ, တမံၤမံၤတမံၤမံၤမုၢ်ဂၤကဘၣ်လဲၤလီၤတဲသကိးတၢ်ဒီးအီၤဧါ, ပှၤဝဲကွၢ်ဃီမုၢ်ဂၤ, မုၢ်ဂၤဧၢ, ပှၤဝဲပှၤမဲာ်သီနါသီ, တမံၤမံၤနၤအီၣ်ကြီတဘူၣ်ဘၣ်တဲဝဲဒၣ် ပှၤဃ့ထီၣ်ဟးလီၤန့ၣ်, အဃိန့ၣ် နၤအီၣ်ကြီတဂ့ၤ မုၢ်ဆါခီနာ်က့သ့ၣ်နၤအီၣ်တဘူၣ်ဘၣ်, အကွၢ်လီၤဝဲဒၣ်မဲာ်သၣ်န့ၣ် အၢဖု, တမံၤမံၤက့ၤဆိဘၣ်က့ၤနီၤ ခါခါအံၤဘီသိၣ်တၢထီၣ်တၢလီၤတၢ်မး, အဃိန့ၣ် ဟဲဒီးလၢခံတဘျီဒီး, ပှၤဖုသးပှၢ်တဲအ့ၣ်ဟဲဒၣ် ယမိၢ်န့ၣ်သုဟဲလီၤသုတဟဲလီၤ ဟဲလီၤကရီကဒါသု တၢ်ဆၢကတီၢ်တအိၣ်လၢၤဘၣ်, ပှၤအိၣ်လၢဟံၣ်ပူၤခံန့ၣ် တဟဲလီၤဘၣ်ဒီးတဟဲလီၤဘၣ်နၤ, ပှၤတဘျီန့ၣ် ဖုသးပှၢ်န့ၣ် အပှံၤထီၣ်တၢ်လံနၤ, ဖုသးပှၢ်န့ၣ် အပှံၤထီၣ်တၢ်န့ၣ် ဖးပျဲၢ်စိလီၤဝဲခိၣ်လွံၢ်ဂီၤခီနၤ, အကၠိဖိန့ၣ် တၢ်တဲဝဲဒၣ်မုၢ်ဆါခီလံတက့ၢ်နီၣ်သ့ၣ် ကဲထီၣ်ဘီသိၣ်ဖးဒိၣ်ဒီဒီဒုနၤ, ကညီထီၣ်လၢအကလုၢ်ဖးဒိၣ်န့ၣ်, တဘျီန့ၣ် ဖးပီၤကိးအမိၢ်န့ၣ် ထံၣ်ထီၣ်ဝဲဒ်န့ၣ် ခီကစၢၢ်လီၤလီၤကၢ်န့ၣ် လီၤဃံၤမီၤညါဖျူ လီၤ, ဖိဒိၣ်မုၣ်ဧၢ, ဒီးပှၤကညီဒီဒီတဂၤဒီး ကဲထီၣ်ပသ့တုၤလၢဘီသိၣ်ဖးဒိၣ်တဒုဒီး မ့ၢ်အမ့ၢ်ဒီးက့မတၤဒုလဲၣ် ဒီးတၢ်အံၤနၤ, ပှၤကစၢ်တနီၤစုတနီၤခီၣ်တနီၤပျံၤတၢ်ဖုးတၢ်န့ၣ်နၤ, ပှၤဘီသိၣ်တဒုန့ၣ်နကသ့ၣ်ဒ် မဲာ်သၣ်ချံအိၣ်တကပၤလီၤ. ပှၤမဲာ်သၣ်ချံအိၣ်တကပၤန့ၣ် ဟဲထီၣ်ဃီလိာ်န့ၣ် တၢ်တဲဃီဒီးတၢ်ဃီသီတသီသီန့ၣ် အကၠီန့ၣ် အိၣ်ဖးထီညါက့ၤ ခံမံၤတမံၤအိၣ်တသီတသီန့ၣ် ဟဲထီၣ်ဝဲတအါတိၢ်အါယၤယဲၢ်မနၤ ဟဲထီၣ်ဝၤမၤဖဲဃီလိာ်န့ၣ်နၤ, တၢ်ပှၤကညီလၢညါညီတ့ဟံၣ်န့ၣ် ခီၣ်တကၠီၤထီယဲၢ်နၤဧၢ, အီ တဘျီဒ်န့ၣ် ဟဲထီၣ်ညါဃီဃာ်ကညီဖျါတၢ်နၤဧၢနၤ, ပှၤမ့မ့ၢ်ဖးပီၤခိၣ်မိၢ်န့ၣ် မၤတၢ်ဘၣ်မၤတၢ်ဖိနီတမံၤန့ၣ် သးပှၢ်ဒီးပျံၤဖျါတၢ်ယဲၢ်န့ၣ်, ပှၤဘၣ်ဆၣ်သနာ်က့န့ၣ် မ့မ့ၢ်လၢဖီတိၢ်ကိးန့ၣ် ပျံၤတၢ်ဒုးပျံၤတၢ်ညါ, ပှၤကညီပာ်ဆူၣ်သးသ့နၤဧၢ, ကွၢ်ဖဲဟံၣ်ထူၣ်ကပၤလီၤ ဖဲတၢ်ဒူၣ်ကပၤလီၤန့ၣ် အိၣ်ဒီးဒီဖးထီဖဲန့ၣ်တဘ့ၣ်နၤ, ဖးပီၤကိးတၢ်န့ၣ်, ပှၤဝဲထုးထီၣ်ဒီဖးထီဖဲန့ၣ်ဘျီန့ၣ်, ပှၤတဘျီတမ့ၢ်ဒီဖးထီတၢ်အူတၢ်ပီတဘ့ၣ်န့ၣ်မး, ဘီသိၣ်ဒုန့ၣ် ဟဲထီၣ်ညါကီးခြးကီးခြးန့ၣ်, ပှၤ မုၢ်ပှၢ်ကံန့ၣ် ကျီညါဖျိဖျါ ဖျိဖျါ ကျီညါစံစွံစွံနၤ, ကျီညါတဘၣ်တၢ်နီတမံၤလီၤနၤ, ဘီသိၣ်တဒုန့ၣ် လံတက့ၢ်နၤ, အ့ဟဲဒၣ် ဝဲတဲဒီးဘီသိၣ်ဒီးဘီသိၣ် ဘီသိၣ်ဘျီၣ်မဲာ်တဒုဖျီ, တၢ်ကွၢ်လီၤဝဲန့ၣ် တၢ်မဲာ်သၣ်ချံအိၣ်တကပၤလၢနၤ, အ့ဟဲဒီးဘီသိၣ်ဘျီၣ်မဲာ်ဒုဘၣ်လီၤဒၣ်အံၤ, ကျီတဒီကျီတနံၣ် ယကဆဲးဘျီၣ်ညါမဲာ်သၣ်ချံဒဲး, လၢတယၢ်ဒုကဆဲးလီၤန့ၣ် ဘီသိၣ်ဒုန့ၣ် ကျးညါဒီးန့ၣ် ပှၤ ချၢကၠွနၤ, တၢ်ကျးဒီချၢန့ၣ် တၢ်ထုးဆ့ဆိလံနၤ, တၢ်ထုးဆ့ဆိန့ၣ် ပှၤဒီးဘီသိၣ်ဒုန့ၣ် အဂံၢ်ဆူၣ်နၤ ဖီထိၣ်ကိးန့ၣ် မၤတပ့ၢ်နၤနၤ ဘၣ်ဒီးဘၣ်ပျၢ်ကလီနၤ, မ့ၢ်တပျၢ်ဘၣ်ဒုဘၣ်ဒီးတၢ်အံၤဒု တွံၢ်ဘှံးသးဒ်သးလီၤတဲာ်လံဖးလၢ်တဟီနၤ, ပှၤဝဲပျၢ် ပျၢ်က့ၤတၢ်အ့ၣ်ကၠီဒီးန့ၣ် တၢ်ကိးညါပူၤလီၤ တၢ်ညီကလီၤဒ့န့ၣ်ကျဲ, ပှၤတကၠိဖိန့ၣ် တၢ်ဟဲထီၣ်ဟံၣ်ပူၤဘိကန့ၢ်လံ, လၢဘိကန့ၢ်ဖဲန့ၣ် ခံန့ၣ်ဆၢကတီၢ်ခါန့ၣ် တၢ်ဖဲန့ၣ်သတူၢ်ကလာ်န့ၣ် ကျိပာ်အိၣ်ထီၣ်လံနၤ လၢကျိပာ်အိၣ်န့ၣ် ဘီသိၣ်ဘျီၣ်မဲာ်ဒ်န့ၣ် လီၤတဲာ်ဖဲကျီဒဲးနၤဘၣ်, လၢပကတဲဘၣ်ဖီထိၣ်ကိးဒီး အဝဲဒၣ်ဖးပီၤကိးအမိၢ်န့ၣ် ဝဲသ့ၣ်သ့ၣ်ခံဂၤန့ၣ် နၢ်ဟူဒီးကျိပာ်အိၣ်န့ၣ် ပှၤသးဟဲက့ၤကလၢၤထီၣ်သးဟဲက့ၤဖှံထီၣ်တစဲးဝဲနၤ, တဘျီန့ၣ်န့ၣ် ဝ့ၢ် ဘီသိၣ်ဒ်န့ၣ် ဂဲၤထၢၣ်ဒီးကပံကပၤ ကပံကပၤ အ့ဟ့ၣ် ဆိကမိၣ်သးဘၣ်ဒီး မ့ၢ်မတၤတဂၤခးယၤတဂၤယလဲၣ်, ကွၢ်ခိၣ်ကွၢ်ဃၢၤ ကွၢ်ခိၣ်ဃၢၤ ဘၣ်လၢဖးပီၤကိးဒီး ဖးဆွဲၣ်သိနၤ, ဖးဆွဲၣ်သိန့ၣ် အိၣ်လၢဖးပီၤကိးလီၢ်ခံန့ၣ် ပှၤကၠီထံသးယ့လီၤ တဘျီန့ၣ် ကွၢ်ထီၣ်ဖးပီၤကိးနၤ ဖးပီၤကိးန့ၣ် ပုၢ်န့ၢ်ဝဲကျိချံလၢဃာ်ဃၢၤတဖျၢၣ်နၤဧၢ, ဖးပီၤကိးကွၢ်နီၢ်ဂီၤ, အီ, နၤလၢမုၢ်နၤနၤအံၤဟါ, လၢညါတဘျီလံနၤ ယခးဘျီၣ်နမဲာ်သၣ်ချံန့ၣ် လၢလ့ကူၣ်ပူၤန့ၣ် သုတၢ်တိၢ်နီၣ်တအိၣ်ဒံးအီၤ, နသုဒီမိၢ်ဝၤခံဂၤ နသုသူၣ်တမုာ်သးတမုာ်ယၤ သုကဟဲမၤကၣ်က့ၤယၤ, လၢညါတဘျီန့ၣ် ယတဲနသုလံမ့ၢ်ယၤ, က ယတအဲၣ်ဒိးမၤသံနသုဘၣ်န့ၣ်, ဘၣ်ဆၣ်သနာ်က့ဒီး တၢ်တဘျီညါဒီး နသုဟဲဃုတၢ်သံလီၤ. နသုဟဲဃုတၢ်သံတကးန့ၣ် သုဟဲမၤအၢမၤသီဃုာ်လၢပှၤဒူဖိတဝီဖိ ဒၣ်ဝဲ, မ့ၢ်တၢ်တဘျီညါဒီး ယတပျဲက့ၤနၤနီတကဲးကဲးလၢၤဘၣ်နၤ. တဘျီန့ၣ် ဘီသိၣ်တဒုန့ၣ် နာ်က့သ့ၣ်ဂ့ၤဒ်တၢ်တဲဝဲဒၣ် ပှၤကညီနၤကိးပသိလၢကလုၢ်ဖးဒိၣ်န့ၣ် နကွၢ်ဂ့ၤနၤ. မ့မ့ၢ်လၢဖးပီၤကိးန့ၣ် တၢ်တဲဝဲဒၣ် ပဒိးပဒ့ၣ်ရိတၢ်အူတၢ်ပီန့ၣ် နအိၣ်လီၤဖဲကျီဖီခိၣ်ထီန့ၣ် ဟူဖဲန့ၣ်တထံၣ်ပူၤလီၤ. ဘီသိၣ်ဖးဒိၣ်တဒုန့ၣ် ဟဲတံၢ်တဖိပူၤဝဲဒၣ်ဖးပီၤကိးန့ၣ် ဖးပီၤကိးန့ၣ် ကျိပာ်အိၣ်လီၤလံနၤ. ကျိပာ်အိၣ်ဘၣ်တီတီ, ဘီသိၣ်ဒုန့ၣ် သးနၢပှၢ်ဒီးသးနၢပှၢ်န့ၣ် ပှၤလၢလဲၤက့ၤတုၤန့ၣ် အဝဲလီၤဒၢးညါဖးပီၤကိးန့ၣ် ဖျူဖးပီၤကိးန့ၣ် ထိၣ်လီၤဃံသးပရိနၤ. အိၣ်လၢဖးပီၤကိးပျိခိၣ်န့ၣ်နၤ, ပှၤပကတဲမးလၢဖးပီၤကိးဖိသၣ်မုၣ်ဒီး ပကတဲဖးပီၤကိးအမိၢ်န့ၣ် လၢတၢ်သူၣ်အုးသးအုး တၢ်သူၣ်ပျံၤတၢ်သးပျံၤအဖီခိၣ်န့ၣ် တၢ်သူၣ်ကိၢ်သးဂီၤန့ၣ် ဟဲက့ၤစံၣ်လီၤဒံး အဝဲသ့ၣ်တပျံၤတၢ်လၢၤဘၣ်. မ့ၢ်ဘီသိၣ်ဒုန့ၣ် ကဂဲၤထၢၣ် ကဂဲၤထၢၣ် တဂဲၤထၢၣ်ဘၣ်. ပှၤနၤဖးပီၤကိးအဖိသၣ်မုၣ်န့ၣ် တဲဝဲဒၣ်ဖီတိၢ်ကိးနဟီမးဧၢ, ဖဲလဲၣ်ကၠီဧၢ, ဒီးနမၤဒီးကဲဖိသၣ်ကဲလဲၣ်ဒၣ် ပှၤဝဲသူၣ်ကိၢ်သးဂီၤဖးပီၤကိးဂီၢ်ယ့ၣ်, ဘၣ်ဆၣ်သနာ်က့န့ၣ် လီၤဆီဒၣ်တၢ်လၢမိၢ်တၢ်န့ၣ် သူၣ်ကိၢ်သးဂီၤဒိၣ်တၢ်နၤဧၢ. ပှၤမုၢ်ဂၤန့ၣ် နဟီၣ်ညါလဲၤလိၤ ဖးပီၤကိးမုၣ် ပှၤတၢ်တဲအီၤဖိခွါဧၢ, ဒီးတၢ်အံၤဒီးနက့ၤသဒၣ်မိၢ်ဒုးသ့ဝဲလဲၣ်, နပာ်တ့ၢ်မိၢ်က့တဂၤဒုးမိၢ်အိၣ်တသ့လၢၤဘၣ်, မိၢ်သူၣ်သဲၣ်ပာ်သးသဲၣ်ဖးဒၣ်ဟီ မိၢ်တဲနၤလံ, မိၢ်တတဲဒီးမိၢ်လၢနကဲမိၤဆိဘၣ်, ဘၣ်ဆၣ်သနာ်က့န့ၣ် လဲၤထီၣ်လၢပှၢ်ပူၤပှၢ်တံၤမးမး မိၢ်တဲနၤတကနၣ်ဘၣ်, ခဲတဘျီနကပာ်တ့ၢ်မိၢ်ကဲတသ့ဘၣ်နၤဧၢ, အမိၢ်န့ၣ်ဃီတၢ်ဖးညါ ဒီးမဲာ်ထံမဲာ်နိနၤဧၢ, ပှၤကၠိဖိန့ၣ် ပှၤဒူဖိတဝီဖိဟဲတုၤနၤ, ဝ့ၢ် ဖျီနၤန့ၣ် ကျိပီဒီး ဝ့ၢ် ပှၤဟဲထံၣ်အဘီသိၣ်ဖးဒိၣ်တဒုန့ၣ်, ပှၤကွၢ်န့ၢ်ဝဲကိာ်ပူၤအီၤ, ဖျီနၤန့ၣ် အသံဂ့ၤဒီးယၤ သ့ၣ်ညါဘၣ်နၤ, ပှၤတဘျီန့ၣ် ဖးပီၤကိးန့ၣ် အိၣ်လၢဘီသိၣ်ဖးန့ၣ် ဖဲလဲၣ် သုကွၢ်ယကွၢ်ထီမး ယိကဲဘီသိၣ်ဒုသု, လီၤကျံၤဘၣ်ဘၣ်ဝဲဃၢက့ဒီး, ယဖိခွါတသံဒံးဘၣ် ယဖိခွါတသံဒံးဘၣ်, ပှၤဝဲသူၣ်ခုသးခုနၤ, တဘျီန့ၣ် တၢ်တဲဖးပီၤကိးအမိၢ်ဒီး ပှၤဒူဖိတဝီဖိ, ဒီးဖိသၣ်မုၣ်, ဒီးဝဲဒၣ်ဖးဆွဲၣ်သိန့ၣ် ပှၤယိက့ၤဝဲထုးဝဲဘီသိၣ်တဒုနၤ, ပှၤထုးဘီသိၣ်တဒုန့ၣ်ဘျီန့ၣ် ဖးပီၤကိးန့ၣ် ဂဲၤထၢၣ်န့ၣ် ပှ့ၢ်သးနၢပှၢ်န့ၣ် တၢ်သူၣ်ညါကပြုၢ်ပာ်နၤ, အမိၢ်န့ၣ်သူၣ်ကိၢ်သးဂီၤက့နၤ, တၢ်တဲအီၤဖဲလဲၣ်ဖိခွါ မ့ၢ်နဘၣ်ဒိဘၣ်ထံးလၢအဂုၤအဂၤလီၤပူၤလီၤပီၤအိၣ်ညါဖးဒိၣ်ညါသု, တၢ်သွံၣ်တၢ်သွံၣ်က့နီၤညီနီဒီတဂၤမးနၤဒၣ်န့ၣ်ဧါ, အဝဲကွၢ်ဂီၤမိၢ်မဲာ်န့ၣ် နကန့ၢ်ဒံးအီၤ နဘၣ်ဒိဘၣ်ထံး, နမၤတနီၤပသ့ထၢယသူၣ်ယသးမးနဘၢဘၢန့ၣ်, နဘၣ်ဒိဘၣ်ထံးဖဲလဲၣ်မိၢ်တဲ, ဘၣ်ဒိဘၣ်ထံးဝဲလဲၣ် မိၢ်တဲဝဲဒၣ်, တၢ်သွံၣ်ဂၤတမ့ၢ်လၢသးသွံၣ် သးခးဝဲဒၣ်ဘီသိၣ်ဒုန့ၣ် သးနၢပှၢ်န့ၣ် အတၢ်လီၤကျံၤဘၣ်သးမး သးဆ့ကၤဘၣ်အၢန့ၣ် နထံၣ်တၢ်သွံၣ်တခါတမ့ၢ်သးသွံၣ်ဘၣ်, ဘီသိၣ်ဖးဒိၣ်တဒုအသွံၣ်လီၤ, မ့မ့ၢ်လၢယၤဒ်မိၢ်ဧၢ ယကအၢၣ်လီၤနၤ, ယၤဒ်ယသံတန့ၢ်ကကျီဘၣ်တဲဝဲဒၣ် နမ့ၢ်တထံၣ်ဘၣ်နလံၤဘၣ်ဒီး ယမါမ့ၢ်တအိၣ်ဒီးယသံမုာ်ဒံးဝဲလဲၣ် ပှၤဝဲတဲဆဲးအ့ၣ်ဝဲမူနၤ အမိၢ်န့ၣ် ဒဲညါခီက့ပျး, နၤအံၤ နကတဲဆၢဒီးတၢ်ယီၤဟါ, တၢ်သံတၢ်ပှၢ်မၤတဘၢဘၢအံၤ နတဲလီၤနံၤဒၣ်ချၢဒံး လံလံယကဝ့ၤနီၢ်ကုဒံး, ပှၤ အဝဲဝ့ၤဝဲဖိခွါနၢ်ကုလၢပှၤမဲာ်ညါန့ၣ်, ပှၤဒူပူၤဒီးဝဲနံၤဝဲ ပလၢပလၢ ပလၢပလၢနၤနၤ, မ့ၢ်ဘီသိၣ်တဒုန့ၣ် ပှၤမၤဘၣ် အတကဲထီၣ်လၢပှၤကညီတၢ်ပၢၢ်စၢၤန့ၣ် ကဲထီၣ်ဖဲဘီသိၣ်ဒီဒီဒုန့ၣ်, တဘျီဒုဖျီၣ်ဖိဒိၣ် မ့ၢ်ဘီသိၣ်တဒုမၤဂ့ၤလီၤဒံးတဲ ဘီသိၣ်တဒု ဘီသိၣ်ဝံၤ ဘီသိၣ်နါဒု ဘီၣ်ဒီးမၤကဂ့ၤ, အဃိန့ၣ် ပကဘၣ်ဒွဲၣ်ထီၣ်က့ၤလီၤ. တဘျီန့ၣ် ပှၤဒူဖိတဝီဖိန့ၣ် ဒွဲၣ်ထီၣ်က့ၤအဘီသိၣ်တဒုန့ၣ်နၤ, တုၤလၢဒွဲၣ်ထီၣ်ဝဲဝံၤမး တဝီသးပှၢ်ဒီးမိၤဆိသ့ၣ်အဂၤန့ၣ် ဆ့ၣ်နီၤတဲသကိးတၢ်နံၤနူ နံၤနူဖဲဖးပီၤကိးဟံၣ်အဃီန့ၣ်နၤ ပှၤနၤ တၢ်တဲအီၤဖိဒိၣ်ဧၢ, တၢ်ဘျုးတဆံးဘၣ်, တၢ်ဘျုးတဆံးဘၣ်နၤ, လၢတၢ်ဝံတၢ်နါမုၣ်ပှၢ်တဒုဒီး နစ့ယ့ၤ, လၢဘီသိၣ်တဒုဒီး နစ့ယ့ၤနၤ, ပှၤ မ့မ့ၢ်တဘျီညါန့ၣ် နကဲထီၣ်မိၤဆိဒု တတံၤနီၢ်နီၢ်လံနၤဧၢ ဖိဒိၣ်ဧၢ တၢ်တဲအီၤ တၢ်တဲအီၤဖါတံၢ် ပတြၢၤသးယဲန့ၣ်တရံး သးမ့ၢ်စးရၤမးနၤ, သးနာ်က့သ့ၣ် သးတမ့ၢ်လၢသးအိၣ်ဒီးတၢ်သ့တၢ်ဘၣ်ထဲန့ၣ်တီယဲဘၣ်, အိၣ်တၢ်တစဲးဖိတမှဲးဖိလီၤ တၢ်တဲအီၤ တစဲးဖိတမှဲးဖိကကးဃီဘၣ်, ပှၤပတြၢၤဝဲဒၣ်ဖးပီၤကိးန့ၣ် ပတုၤလၢပှၤတဲသကိးတၢ်ဝံၤဘျီ ဖိဒိၣ်မံၤမ့ၢ်ကက့ၤဆိဒီးပဲာ်ဒီးနီၤ တၢ်တဲအီၤ, တဲကတၢၢ်ဝံၤလီၤဒီး ပှၤဒူဖိတဝီဖိလီၤတဝီသးပှၢ်န့ၣ် က့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီန့ၣ်လီၤ. နၤနီၤ, ကဲနၤ ဒီပုၢ်ဒီဝဲၢ်သ့ၣ်ဧၢ, ဘၣ်ဃးလၢမိၤဆိဖးပီၤကိး, မိၤဆိဖးပီၤကိးနီၤနီၤ, တၢ်လွံၢ်ကိးတကိးဒ် ပကမၤပတုာ်ဆိဖဲတစဲးဖိတၢ်နၤနီၤ. အဃိန့ၣ်ဒီး တဲဒၣ်မ့ၢ်လီၤတိၢ်လီၤတဲာ် ကမူးကမၣ်မ့ၢ်အိၣ်ဒီးဝံသးစူၤလီၤနၤ ဒီပုၢ်ဒီဝဲၢ်သ့ၣ်, တမ့ၢ်န့ၣ်ဂုာ်ကျဲးစၢးတဲန့ၢ်သုလၢအဂ့ၤကတၢၢ်တဘိယံလီၤ. အဃိန့ၣ် တၢ်တဘျီတခီၣ်သ့ၣ်ဒီး ပှၤကညီတၢ် တၢ်ခိယီၢ်ဒီးအိၣ်ယံၤ, ကမူးကမၣ်ဒီးအိၣ်ယံၤ, လီၤတိၢ်လီၤတဲာ်အိၣ်ယံၤ, တဘျီတခီၣ်ဒီးတဲဒၣ်န့ၣ်န့ၣ် တဆိကမိၣ်ဆိကမးဘၣ်ဒီးအိၣ်ယံၤ, ကတလၢကၠီၤကွၢ်ဘၣ်ဖုးဧါ. အဃိန့ၣ် မ့ၢ်အိၣ်လၢဖိဒိၣ်ကၢ်လံၤ သရၣ်သမါမုၣ်အပုၢ်ဝဲၢ်နီၢ်ကၠီဖီခိၣ်မ့ၢ်အိၣ်ဒီးဝံသးစူၤလီၤ. အဃိန့ၣ်ဒီး မ့ၢ်ဘၣ်ဒီးဟံးန့ၢ် မ့ၢ်ကမၣ်န့ၣ်တၢ်က့ၤ, တမံၤမံၤတမံၤမံၤဒီး ပတၢ်ဆၢကတီၢ်ဒုးလၢာ်လံနီၤ, ပကမၤပတုာ်ယဘၣ်ကပှဲၤပှဲၤလီၤ. မ်သုကမၤန့ၢ်အီၤကဲ, ပှၤဒုၣ်ပှၤဒါမ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.